ဂီၤနံၤဟါနၤလၢအဂ့ၤ တနံၤညါပတိၢ်နီၣ်သးပပုၢ်ထံလီၤ ပခရၢၣ်စတိၣ်လၢသီဘျီလံ ဒီပုၢ်ဒီဝဲၢ်မုၢ်ဂၤဖးတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ပပုၢ်ထံလီၤ ပခရၢၣ်စတိၣ်ကတဲနီၣ်လၢသုဘၣ်ဃးလၢ ဖုအံသၣ်ဒီးအတၢ်သ့တၢ်ဘၣ်နီၤ, နီၣ်ဂံၢ်လွံၢ်ကိးတကိး ဒီပုၢ်ဒီဝဲၢ်နီၤ. ဘၣ်ဃးလၢတၢ်တဲအိၣ်ဒီးစဲးသ့ၣ်တဖၣ်ဒ်သိးညီနုၢ်အသိးလီၤ ဒီပုၢ်ဒီဝဲၢ်နီၤ. ပှၤဆှၢထီၣ်န့ၢ်ယၤမ့ၢ်တုၤဒီးကတဲလီၤန့ၢ်သုတဘျီဃီလီၤမးနီၤ. အဃိန့ၣ် တမံၤမ့ၢ်ဂ့ၤ ပတဲအါတဲကၢ်လီၤဝဲနီၤ, ကလဲၤကနၣ်ဝဲလၢတၢ်တဲတဘျးဖိ ပှၤတဘျီန့ၣ်နီၤ ဖုအံသၣ်ဒီးဖါတယီၤဒီးအဒ့မုၣ်နၤ နီၢ်ဒ့မုၣ် ဒီးတဝီသူၣ်ကံၢ်သးပှၢ်ဒီးပှၤဒူဖိတဝီန့ၣ် တဘျီန့ၣ်က့ၤလီၤနီၤ. မ့ၢ်ဘၣ်တဲလၢအဖုန့ၣ်နီၤ တသီဘၣ်တသီ တသီဘၣ်တသီနီၤ, က့ၤမံတ့ၢ်ဝဲလၢကျဲန့ၣ်နၤ မ့ၢ်ဘၣ်တဲလၢအဖုန့ၣ်နီၤ တုၤဝဲဒၣ်လၢအတဝီန့ၣ်ဂ့ၤဂ့ၤဘၣ်ဘၣ်လီၤ တဲဝဲ. ပှၤတဘျီန့ၣ်နီၤ ပှၤဒူဖိတဝီဖိနၤဧၢ ခိးကွၢ်လီၤဝဲနီၤ, တဝီသးပှၢ်ခိၣ်မ့ၢ်ဂ့ၤ, မ့ၢ်ဘၣ်တဲလၢအဖုန့ၣ်နီၤ ဖုအံသၣ်ခိၣ်မ့ၢ်ဂ့ၤ, ပှဲၤမးဒီးတၢ်သူၣ်ကိၢ်သးဝးနီၤ, တၢ်သူၣ်ခုသးခုလီၤ တဲဝဲ. ပှၤတဘျီန့ၣ်နီၤ က့ၤလီၤတုၤဖဲတဝီ ဘၣ်တဲလၢအဖုန့ၣ်နီၤ အိၣ်က့ၤဝဲဖဲတဂၤကစၢ်ဟံၣ်ကစၢ်ဃီန့ၣ် ဘၣ်ဃးလၢနီၢ်ဒ့မုၣ်ဒီးအကၠီဖါတယီၤန့ၣ် စးထီၣ်ဖဲအမိၢ်န့ၣ်နီၤ တအိၣ်လီၤလီၤန့ၣ် တဲဝဲဒၣ်အိၣ်ဒီး အကစၢ်ဟံၣ်တမုာ်လၢၤဘၣ်မးနီၤ ပာ်တ့ၢ်ကလီက့ၤဝဲအကစၢ်ဟံၣ်န့ၣ် လဲၤအိၣ်ဝဲဒီးဖုအံသၣ်လီၤ တဲဝဲ. ပှၤမ့ၢ်တသီခံသီနီၤ ကနၣ်ဖဲတၢ်ဂံၢ်တၢ်ဘါပှဲၤထီၣ် ပကတဲမးနီၤ မၤသးစုဒီးဖှံထီၣ်ဒီးက့ၤ တဘျီန့ၣ်နီၤ ဖါတယီၤတဲအပှၤဖုဧၢ, အဝဲဒီးတၢ်ဆၢကတီၢ်ဘၣ်လၢကဘၣ်လဲၤထီၣ်ကွၢ်က့ၤပဃုာ်တဘ့ၣ်န့ၣ်အသိး, အၢယၤအၢယၤ ဖုဆိကမိၣ်ဒုးဒ်န့ၣ်နၤဖုလံ. ကဲ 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 တၢ်လံၤမုၣ်နီၢ်ဒ့မုၣ်ဧၢ, အိၣ်လီၢ်ခံဒီးအိၣ်မ့ၢ်ဂ့ၤနၤဝဲ, သနာ်က့ဒီးကလဲၤထီၣ်လၢဃိာ်န့ၣ်နီၢ်တသီခံသီ, ကနၣ်ကွၢ်နၤနၤ, တၢ်ဖံးတၢ်မၤမ့ၢ်တအါဘၣ်ဒီး က့ၤအိၣ်တကိးဒီးဖဲတဝီပူၤလီၤ. စးထီၣ်ဖဲပှၤဖဲးဃုာ်ဖဲးသံၣ်အဆၢကတီၢ်ဒီးတၢ်ဖံးတၢ်မၤအါတစဲးအိၣ်ဒီးက့ၤ တဘျီန့ၣ်နီၤ ဘၣ်ဃးလၢနီၢ်ဒ့မုၣ်န့ၣ်နီၤ တဝံဒိၣ်ခံဃၢဘၣ်, ကနၣ်ဝဲဒၣ်ဖုအံသၣ်အကလုၢ်လီၤ တဲဝဲ. လဲၤပူၤကွံာ်သးတနၤနီၤ တုၤလၢမုၢ်ဆ့ၣ်ဝါဘျီန့ၣ် ဖုအံသၣ်ဒီးဖါတယီၤန့ၣ်နၤ ထိၣ်လီၤခိၣ်လီၤနီၤ ထီၣ်ဝဲလၢဃုာ်လီၤတဲဝဲ. တဘျီန့ၣ်နီၤ ဖျီဖျီဖျီနၤ လဲၤတုၤလၢအဃုာ်န့ၣ်နၤ, လူၤဃ့ဝဲဒုးမ့ၢ်ဘၣ်တဲလၢဖုန့ၣ်နီၤ ဘၣ်ဒီးတဘၣ်ဝၢ်ဒံးဘၣ် တဲဝဲ. ကဲဖု အဝဲဒီးဘၣ်ဃးလၢဃုာ်တဘ့ၣ်ဒုး မၤသးတဘၣ်ဒွဲၣ်ဒုးဘၣ်ဒွဲၣ်ဝၢ်ဒံးဘၣ်နၤ, ဘၣ်ဃုအီၣ်ဃးအီၣ်တၢ်တကၠိၢ်ပှၢ်သုဖု, ဒီးဃုအီၣ်ဃးအီၣ်ယၤဖုလံ. ဖုဒီးကမၤလဲၢ်ထီၣ်ကွၢ်တစဲးဖိနၤဧၢ, ကွၢ်ဒီးဟီၣ်ခိၣ်ဒီးတၢ်လီၢ်တက့ၢ်ဒီးဟီၣ်ခိၣ်ညၣ်ဂ့ၤဒီးက့ၤဖုလံ. အဝဲကွၢ်လၢနဃုအီၣ်ဃးအီၣ်ညီနုၢ်အသိးန့ၣ်ဂဲၤအီၤ မၤအီၣ်မးနီၤ. ဖုဒုးမ့ၢ်တဲနၤလိၤလိၤန့ၣ် ဖုတအီၣ်တၢ်ဖံးတၢ်ညၣ်ဘၣ်ဖုလံ. သနာ်က့န့ၣ်နၤ နမ့ၢ်အီၣ်အီၣ်ဘၣ်ကိၢ်ဘၣ်ဂီၤတဂ့ၤ, ဃုအီၣ်ဃးအီၣ်လၢနကစၢ်ကျိၤကစၢ်ကျါန့ၣ်ဝံၤလီၤဖုလံ. တဘျီန့ၣ်ဒီးဖါတယီၤန့ၣ် နတၢ်တနံၤန့ၣ်နီၤ တ့ထီၣ်ဝဲနၤ မ့ၢ်အိၣ်ပှၤမ့ၢ်ဒ့ယၤနၤဧၢ, မ့ၢ်ပျံၤကွၢ်နီၤ ဃုအီၣ်ဃးအီၣ်တၢ်တဲဝဲ. ဖုအံသၣ်န့ၣ်နီၤ ကျီဝဲဒီးဃုမၤလဲၢ်ထီၣ်ဝဲတစဲးဖိဒီးက့ၤ, မ့ၢ်ဘၣ်တဲန့ၣ်ဖးလဲၢ်ဖိညါမးနီၤ. ပှၤတၢ်တနံၤန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နၤ ဖါတယီၤန့ၣ်နီၤ တ့ထီၣ်န့ၢ်ဝဲနၤဧၢ အိၣ်ပီၣ်ဒ့မတၤပျံၤကွၢ်ဝံၤလီၤန့ၣ်, ကွၢ်ကၠိလီၤဖုန့ၣ်နၤ မၤသးမုၢ်ဒုး တလီၤယၢၤဘီဝၢ်ဒံးဘၣ်နၤ. အၢဖု, အၢဖု, အၢဒီးမၢလီၤဖုလံ. အပှၤဖုဧၢ ဖီတၢ်မံလၢာ်လံအီၤ ဒီးတ့ဒီးအိၣ်ပီၣ်ဒီးဒ့မတၤဝံၤလံဖုဧၢ, သးကလဲၤဃုအီၣ်ဃးအီၣ်ဒီးကလဲၤဒိးထုကလဲၤဆဲယုၢ်တဖျၢၣ်ဖိနီၤ. အပှၤလဲၤဟီၣ်လဲၤဟီၣ်ဖုလံ ဖုကမၤဝံၤအတၢ်တက့ၢ်ဒီး ဖုကအိၣ်ခိးက့ၤနၤဒီးဖဲဒဲဒီးက့ၢ်လီၤ. တဘျီန့ၣ် ဖါတယီၤန့ၣ် ဝံထီၣ်ဝဲဒီးဒ့ဒီးအိၣ်ပီၣ်လီၤန့ၣ်, ထီၣ်ဝဲဒၣ်လၢကလဲၤထီၣ်ဃုအီၣ်ဃးအီၣ်တၢ်လီၢ်တဲဝဲ. တဘျီန့ၣ်နီၤ ထီၣ်တလၢထီၣ်က့ၤဝဲနၤ ကျီဝဲလူၤဃ့ဝဲဃုာ်ဘ့ၣ်လီၤန့ၣ် တဲဝဲ အဘၢၣ်စၢၤန့ၣ်နၤ အိၣ်ဒီးပှၢ်ဖိတဘ့ၣ်ဒီးက့ၤ, တၢ်လီၢ်တီၤန့ၣ် မ့ၢ်ဘၣ်တဲနီၤ ဃ့မဲဒီးကဟံးဒီးအါထီၣ်က့ၤနၤဧၢတဲဝဲ. လူၤဃုကွၢ်ဝဲနၤ ယုၢ်ကျိၤန့ၣ်နီၤ ဒ်သိးကစၢၢ်ကလိထံမိၢ်တြိနၤဧၢ, တၢ်ကပိာ်တၢ်ကပၤန့ၣ်နီၤ လူၤဒိးဝဲအိၣ်ဘီၣ်တဖျၢၣ်ဘၣ်တဖျၢၣ်နၤ, လူၤဆဲဝဲဒၣ်အဒ့ၣ်န့ၣ်နီၤ တဘ့ၣ်ဘၣ်တဘ့ၣ်တဲဝဲ. တဘျီန့ၣ် မ့ၢ်ဘၣ်တဲလၢအဖုန့ၣ်နီၤ တကွၢ်မုၢ်ကွၢ်လါဒီးယဲၢ်ဘၣ်နၤ, တုၤလၢကွၢ်လီၢ်ခံကွၢ်မဲာ်ညါလီၤန့ၣ် အ့ဟ့ၣ်, သးဖုအိၣ်ခိးသးဘျဲးအသူတၢ်တခါအံၤ, ဟဲဒၣ်ဘၢၣ်စၢၤဖးအံၤညါနၤ, အပှၤကဘၣ်က့ၤကဲကျဲဖဲလဲၣ်ဘိလဲၣ်တၢ်ထံၣ်ယၤတဘၣ်လဲၣ်နၤ. တဘျီန့ၣ်နီၤ ဟဲက့ၤခီခီကွၢ်နီၣ်ပၠးတၢ်ခီခီနီၤ ဟဲက့ၤခီခီကွၢ်နီၣ်ပၠးတၢ်ခီခီနၤ, တဖျၢၣ်ဘျီကွၢ်နီၣ်တၢ်ဘၣ်လီၤက့ၤလီၤ. အ့ၣ်ဒီးသးဒိးအီၣ်တၢ်တနံၤညါဒီးစ့ၢ်ထီၣ်ပှၤဒီးတဲတဘၣ်ဝဲနၤဧၢ, အဘၢၣ်စၢၤဒီးသးဃုာ်သးဒဲဖးအံၤညါနၤ. တဘျီန့ၣ်ဒီး ဘၣ်ဃးလၢဖုအံသၣ်န့ၣ်ဒၣ် အိၣ်ခိးဝဲဒၣ်လံၤခွါဖါတယီလီၤ တဲဝဲ, ဖါတယီ ဟဲက့ၤဝဲဘူးထီၣ်ဘူးထီၣ်နၤ, ဟၢဖု, အပှၤဖုလံ, တၢ်လီၤမၢ်ညီတစဲးဖိဒီးယၤသုဖုလံနၤအံၤ, အပှၤဖု, လဲၤဒိးတၢ်နံၤညါဒီးမၤသးယံၤတပျၢ်ညီတစဲးဖိနၤ, တဘျီန့ၣ်ဒီး ဖါတယီန့ၣ်ဒၣ် က့ၤတုၤနၤဧၢ, သ့ဃၢၤစုသ့ဃၢၤခိၣ်နီၤ ပျၢ်မဲာ်ပျၢ်နါဘျီန့ၣ် ဒီဖုလံၤဂၤန့ၣ် ဘုးလီၤမ့ၤဘုးလီၤထံ, အီၣ်တကိးအီၣ်တကိးဝဲမ့ၤန့ၣ်လီၤ တဲဝဲ, အီၣ်တကိးအီၣ်တကိးဝဲမ့ၤတဖျၢၣ်ဖိလီၤနၤ, တဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ စဲးမံဝဲလီၤ တဲဝဲ ပှၤမံ, မံနၤ ပှဲၤနၣ်ရံၣ်ပှဲၤနၣ်ဖီလဲၣ်ဒုးတဲတဘၣ်ဘၣ်နၤဧၢ, ဘၣ်ဃးလၢဖုအံသၣ်ဒီးမံဒီးနၢ်ကုလဲၤဖးယံာ်လံတဲဝဲ, သနာ်က့န့ၣ် ဖါတယီန့ၣ် အနၢ်ကုနၢ်ဟူထီၣ်တၢ်သီၣ်တမံၤတဲဝဲ, တၢ်သီၣ်မးကီ ကီ ကီ, ဝံၤ, အဝဲဆ့ၣ်နီၤဃဲဃဲဃဲနၤ, ဒီးဝဲအနၢ်ယၢ်ခီယၢ်ခီလီၤန့ၣ်, မၤသးတၢ်သီၣ်လိၤတၢ်လၢ လဲၤဒိးအီၣ်ဝဲအိၣ်ပီၤဒဲးအဒံးအလီၢ်န့ၣ်တဲဝဲ, တၢ်သီၣ်ဒီးသီၣ်ကဒၢကဒၢနီၤ မၤသးဘၢစၢၤအိၣ်တစဲးအိၣ်ဒီးက့ၤတဲဝဲ, တၢ်သီၣ်ဝဲကီ ကီ, အံၤ, မတၤလဲၣ် ကိးကိးကၤကၤဒီးတယၤတဘၣ်လဲၣ်နၤ, မ့ၢ်ထိၣ်မုၢ်နၤ, မ့ၢ်ထိၣ်မတၤလဲၣ် တၢ်ဖိတၢ်လံၤတဘၣ်ဒီးတၢ်မံၤမံၤဒုးတၢ်မံၤမံၤလံ, သးဒီးလီၤဘှံးလီၤတီၤလီၤက့ၤ, သးဖုဒီးမံတနီၣ်သးဒီးသးကဘၣ်မံလီၤယလီၤဝဲ, တဘျီန့ၣ်နီၤ ဖါတယီန့ၣ် စဲးမံဝဲန့ၣ်လီၤတဲဝဲ, ဖါတယီန့ၣ်နီၤ စဲးမံဝဲဆၢကတီၢ်န့ၣ်, တနီၣ်သူၣ်နီၣ်သးလၢၤဘၣ်, နီၢ်နၢ်ဟူထီၣ်က့ၤလၢအဖုကိးတၢ်တဲဝဲ, ဖုလံၤဖုလံၤ, ဂဲၤထီၣ်အီၣ်ဂဲၤထီၣ် ဂဲၤထီၣ်အီၣ်က့ၤမ့ၤ ဂဲၤထီၣ်အီၣ်က့ၤမ့ၤနၤ, ပှၢ်ဒီးဖါတယီနီၣ်သးဒံးနၤဧၢ, အ့ဟ့ၣ်ဖုမုၢ်ထီၣ်တကုာ်မုၢ်, အပှၤဖုအီၣ်ပာ်စၢၤနီၤဖုနီၤ သးကလဲၤကွၢ်ကွၢ်သးဒီးယုၢ်အလီၢ်ဒီးလံတဲဝဲ, အုယၤအုယၤ မ့ၢ်က့ၤဒီးဖုကအီၣ်ဆိလီၤ ဖုအီၣ်ဒီးဖုဝၣ်ဒီးတၢ်မၤလီၤ, အုယၤအုယၤ, ပှၢ်တဘျီန့ၣ်နီၤ ဖုအံသၣ်န့ၣ်အီၣ်မ့ၤလီၤ ဖါတယီန့ၣ်နၤ ဝံၤထီၣ်ဒီးထၢၣ်ဒီးဃဲၤတဘ့ၣ်တဲဝဲ, လဲၤထီၣ်ဝဲဒၣ်လၢဒီးဝဲဒၣ်နီၤ တၢ်ဖိတၢ်လံၤအလီၢ်တဲဝဲ လဲၤထီၣ်ဘူးထီၣ်ဘူးထီၣ်နီၤ ဟးကွၢ်ဝဲဒၣ်အဒံးတဘ့ၣ်ဘ့ၣ်နီၤ တဘၣ်ယုၢ်နီၤဒု, ကွၢ်ဝဲဒၣ်အိၣ်ဘီၣ်တဖျၢၣ်ဖျၢၣ် တဘၣ်ယုၢ်နီၤဒုနၤ, လဲၤဝဲမၤသးဘၢၣ်စၢၤယံၤထီၣ်တကုာ်လီၤန့ၣ်, ပှၢ်အဒံးဒီးဝံၣ်စါထီၣ်ယံၤနၤဧၢ တဲဝဲ တၢ်ဘၣ်လီၤယံၤတဲဝဲ, ဒ်သိးယုၢ်နီၤ ဒ်သိးပှၤဒီးညီနုၢ်အီၣ်ဝဲယုၢ်အသိးတဲဝဲဘၣ်လီၤ လဲၤဝဲနၤ မ့ၢ်ဘၣ်တဲလၢအဖုန့ၣ်နီၤ တဘျီန့ၣ်တဲဝဲ, ကွၢ်ကၠိဝဲဒၣ်လၢအဒံးအိၣ်တဘ့ၣ်ခံဘ့ၣ်နၤဧၢတဲဝဲ, လီၤဂာ်ဒ်သိးပကတဲမးနီၤ, အဝံၣ်စါတဝံၣ်စါနၤဧၢ လီၤဂာ်ဒ်သိးတၢ်မၤဟးဂီၤတၢ်န့ၣ်နၤ, လီၤဂာ်တၢ်ခီၣ်လီၢ်တၢ်ကျိၤတဘိဖဲန့ၣ်, အ့ဟ့ၣ် တၢ်ခီၣ်လီၢ်တၢ်ကျိၤတဘိနၤဧၢ မတၤဒုကျိၤလဲၣ်, လဲၤထီၣ်ဝဲဘူးထီၣ်ဘူးထီၣ်လီၤန့ၣ် ကွၢ်လီၤန့ၣ်တဲဝဲ တၢ်အ့ၣ်ဟးဂီၤအိၣ်ဘီၣ်သဲၣ်ဖးလၢာ်ပျီ တၢ်အ့ၣ်ဟးဂီၤအဒံးဒီးလီၤဝဲနာ်က့သ့ၣ်လၢာ်ပျီတဲဝဲ, ကွၢ်က့ၤဝဲခီၣ်လီၢ်မုၢ်မုၢ်နီၢ်နီၢ်န့ၣ် အ့ဟ့ၣ် တၢ်ဃဲၤပှၤခီၣ်လီၢ်မုၢ်, လူၤကွၢ်ကဒံ လူၤကွၢ်ကဒါနၤဧၢ, တၢ်ခီၣ်လီၢ်ဒီးအိၣ်ကလဲၣ်ထံၣ်ယၤတဘၣ်လဲၣ်နၤ, ပှၢ်တဂၤဒုးခိၣ်ညီတခီလီၤဒုးမ့ၢ်ဝဲလဲၣ်, ကွၢ်ဝဲဒၣ်မိၢ်မိၢ်နီၢ်နီၢ်န့ၣ်နီၤ ခီၣ်အိၣ်တပၤလီၤနၤဧၢတဲဝဲ, ခီၣ်လီၢ်အိၣ်တပၤန့ၣ်တဲဝဲ အခီၣ်ညါသးန့ၣ်အိၣ်လီၢ်ခံလီၤနၤ နမုၢ်ဂၤလဲၣ် ခီၣ်ညါသးအိၣ်လီၢ်ခံဒီး, တဘျီန့ၣ်နၤ တၢ်ဆိကမိၣ်ဆၢအီၤကပီၤထီၣ်ညီတၢ်ကျိၤတဘိဒ်ဟဲနၤ, တဘျီန့ၣ်ဒီး ကၠီထီၣ်ဝဲဒီးအဒံးဒီးအိၣ်ပီဒီးယုၢ်လၢဒိးဘၣ်ဝဲသ့ၣ်တဖၣ်န့ၣ်နၤ ပီၤထီၣ်ဝဲတၢ်ခီၣ်လီၢ်ကျိၤလီၤတဲဝဲ, တဘျီန့ၣ်ဒီး ပီၤ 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 ပီၤ, တဖျၢၣ်လီၤန့ၣ် တၢ်လီၤတၢ်လၢပှၢ်ယီၤန့ၣ်ဝဲ မၤသးပှၢ်ယီၤလီၤန့ၣ် မ့ၢ်ဘၣ်တဲလၢဖုန့ၣ်နီၤ တၢ်ကျိၤတဘိတကတၢၢ်ဒံးဘၣ်, က့ၤလီၤယီၤဝဲပကတဲမးနီၤ ပှၢ်ယီၤလီၤတဲဝဲ, ပှၢ်တဘျီန့ၣ်နီၤ မ့ၢ်ဘၣ်တဲလၢဖုန့ၣ်တဲဝဲ, ဖါတယီန့ၣ်နၤဧၢ လီၤကမၢကမၣ်ထီၣ်က့ၤ, အဝဲအံၤ ပဟဲထီၣ်မၤအီၣ်ဃုာ်တၢ်လီၢ်တီၤအံၤ ပှၤဒူဖိတဝီဖိတဟဲတုၤဘၣ်, သနာ်က့ပှၤတဂၤအံၤ ခီၣ်လီၢ်အိၣ်တပၤလီၤနီၤ ခီၣ်ညါသးအိၣ်လၢလီၢ်ခံနၤ, အပှၤဘ့ၣ်တၢ်ဝံတၢ်နါမ့ၢ်ပှၤဂ့ၤဘၣ်, မ့ၢ်ပှၤအၢအဒုးထံၣ်ယၤတဘၣ်ဘၣ်နၤဧၢ, ဖါတယီန့ၣ်ကွၢ်ခိၣ်ကွၢ်နၢ်နၤဧၢ ကနၣ်ထံတၢ်တဖျၢၣ်ဖိလီၤနၤ, အပှၤကဘၣ်က့ၤတဲကျၢၤဘၣ်သးဖုဒ်ဧဲ, တၢ်ဃဲလီၤတူၢ်လီၤဆီရးမး တဘျီန့ၣ်နီၤ တဝံဒိၣ်ခံဃၢဘၣ် ထိလီၤခိၣ်န့ၣ် ဟဲက့ၤလီၤတဲဝဲ, တဘျီန့ၣ်ဟဲက့ၤ, ဟဲက့ၤ ဟဲက့ၤနၤ, တဘျီန့ၣ်နၤ ဖုကွၢ်ဟီၣ်ဃဲဃဲနီၤ ဖုန့ၣ်ကျီဝဲဒီးဃုာ်တဘ့ၣ်လီၤနၤ, ဧၢဖုဧၢ, အပှၤဖုဧၢ ထံၣ်တၢ်တမံၤနၤ လီၤတူၢ်လီၤဆီရးမးဖုဧၢ, အ့ဟ့ လီၤတူၢ်လီၤဆီဒ်လဲၣ်ဖုလံ နၤတဂၤအံၤ, အပှၤလီၤတူၢ်လီၤဆီဖုဧၢ, တဘျီန့ၣ်နီၤ ကရီပာ်လီၤဝဲအယုၢ်ဒီးအိၣ်ဘီဒီးဒ့သ့ၣ်တဖၣ်ဘျးလီၤန့ၣ်, တဘျီန့ၣ်နီၤ လဲၤလီၤဃီၤဝဲလၢအဖုကျီလဲၢ်ထီၣ်ဃုာ်တက့ၢ်န့ၣ်တဲဝဲ လဲၤလီၤဝဲကၠီၤဖု, ကၠီၤဖု, ကၠီၤဖုနၤ, အပှၤဖုဧၢ, တၢ်ဃဲလီၤဆီတဘၣ်သးရးမးနၤ, ပ အိၣ်အဖုန့ၣ်မၤသးလီၤဘှံးကယီကယီလီၤက့နီၤ, ကလီဘုးတၢ်က့ၤဝဲဃဲၤဝဲသ့ၣ်ကပၤလိၤန့ၣ်ဆဲး, ဆ့ၣ်နီၤအိၣ်ဘူးအိၣ်သါဝဲဃဲၤ, ထီၣ်အုးထီၣ်ဒီးမီၤကျိဖျၢၣ်နၤဧၢ, အိးထီၣ်ဝဲမ့ၢ်ခံဖၢသၢဖၢနၤ, ကဲဖုလံၤ တဲပၠးကွၢ်တဘျီဖိ လီၤတူၢ်လီၤဆီဒ်လဲၣ်ဖုတဲ အပှၤဖုဧၢ, သးဒိးအီၣ်ဝဲဒၣ်ဒံးဒီးအိၣ်ဘီန့ၣ်နၤ, ဒံးဒီးဟးဂီၤတဘ့ၣ်ခံဘ့ၣ်, အိၣ်ဘီဒုးဟးဂီၤဖျၢၣ်ခံဖျၢၣ်လီၤယ့ၤ. သနာ်က့န့ၣ်နၤ သးဒံးဒီးသးအိၣ်ဘီန့ၣ် ဘုးကၢဒီးတၢ်သွံတၢ်သွံနၤဧၢ, သနာ်က့မတၤဒုဒုလဲၣ် တဲတဘၣ်ဘၣ်နၤ, အခီၣ်ညါသးန့ၣ်လီၤဂာ်ပှၤကညီဖုဧၢ, ခီၣ်ညါသးအိၣ်လီၢ်ခံန့ၣ်, ပှၤထံၣ်ယၤတဘၣ်လဲၣ်ဖုတၢ်တခါန့ၣ် ကျိဒုးအိၣ်တဘိနၤဧၢ. ပှၤတဘျီန့ၣ်ဒီး ဖုအံသၣ်န့ၣ်နၤ ဆဲးထီၣ်နၢ်ကုတရူးထီၣ်ခိၣ်သၣ်ခံလံနၤဧၢ, အ့ဟ့ ဖုလံၤ, နတၢ်န့ၣ်ဘၣ်ကြီတၢ်နါကိးကီၢ်ဒူၣ်န့ၣ်ဧါ ဖုလံၤ. ဒီးတၢ်နါကိးကီၢ်ဒ်လဲၣ်ဃီလဲၣ်ဖု တနၢ်ဟူဘၣ်နီတဘျီလဲၣ်. တၢ်သ့ၣ်တဖၣ်န့ၣ် မ့ၢ်ဝဲတၢ်ဝံတၢ်နါတကလုာ်လီၤ. တိတၢ်ဖိတၢ်လံၤန့ၣ်အီၣ်လီၤ, တိပှၤခူပှၤကညီအီၣ်လီၤ တၢ်သ့ၣ်တဖၣ်န့ၣ် အခီၣ်ညါသးတပၤန့ၣ် အခီၣ်ညါသးအိၣ်လီၢ်လီၢ်ခံဧါဖုလံၤ. အပှၤမ့ၢ်လီၤဖု, ခီၣ်ညါသးတပၤနၤဧၢ ခီၣ်ညါသးအိၣ်လီၢ်ခံန့ၣ် ကျိအိၣ်တဘိဖု ကလဲၤထီၣ်ပၠးနၤ. အပှၤနတၢ်အံၤဘူးထီၣ်ဘူးလီၤလၢပဒဲအီၤမုၢ်, အုဒီးတဘိတယံၤဒီးပဒဲ, တဘိဒုးမ့ၢ်တဲတဘိဒီးက့ၤဝဲ ဘၣ်စၢၤအိၣ်တစဲးဘိဒီးက့ၤဖုတဲဝဲ. အပှၤကဲထီၣ်ဝဲကဲထီၣ်ဝဲဖုလံၤ. ကဲ မ့မ့ၢ်ဒ်န့ၣ် နဒိးန့ၢ်ယုၢ်ဒုဒုယၤဖဲန့ၣ်, အဒိးန့ၢ်ဝဲဖု, အဝဲကဘၣ်ဂဲၤဆိလီၤဖုလံၤဧၢ, တၢ်ဝဲန့ၣ်တၢ်ဝံတၢ်နါတကလုာ်လီၤယ့လီၤ. ပှၤတုၤလၢဖါတယီၢ်န့ၣ်နီၤ နၢ်ဟူထီၣ်ဝဲဒ်န့ၣ်လီၤန့ၣ်နၤ ပှၤခိၣ်ကဖီထီၣ်ရၤရၤရၤနၤ, ပှၤကၠိကံထီၣ်ဖျၢၣ်ဖျၢၣ်ဖးဒိၣ်နၤဧၢ, က့ၤဆိကမိၣ်ထွဲက့ၤနၤ ပှၤမၤသးပျံၤထီၣ်တၢ်ကယီယီလီၤယ့တဝဲ. တဘျီန့ၣ်နီၤ ဖုအံသၣ်န့ၣ် တဝံဒိၣ်ခံဃၢဘၣ်နီၤ တၢ်တနံၤန့ၣ် တမၤဝဲဃုာ်လၢၤဘၣ် တဝဲ ကဲဖုလံ က့ၤထီၣ်လၢဒဲဝဲတဝဲ, က့ၤထီၣ်တုၤလၢဒဲလီၤန့ၣ်နီၤ, တဘျီန့ၣ်နၤ ဖုအံသၣ်န့ၣ်နီၤ တဲထီၣ်ဝဲဒၣ်ဘၣ်ဃးလၢအလံၤခွါဖါတယီၢ်န့ၣ်, ကဲဖုလံၤ နယုၢ်တဒုခံဒုန့ၣ် ခွဲးသဲၣ်ဖးဟုဖဲန့ၣ်, အသူၣ်အသွံသ့ၣ်တဖၣ်န့ၣ် ဟူထီၣ်ဒီးမိၢ်ပှၢ်န့ၣ်, အသူၣ်အပှ့ၤသ့ၣ်တဖၣ်န့ၣ် ဒုးလီၤကစဲးအီၤန့ၣ်ကဲလံနၤဝါ, နီၢ်သၢဒု ကၢထီၣ်ဒီးပျံၤန့ၣ်, လဲၤဘျးလီၤဖဲန့ၣ်တဘိတယံၤ, သနာ်က့န့ၣ် တနံၤညါဒီးပအိၣ်ခိးတၢ်လၢသ့ၣ်ခံလီၤ. တၢ်ဝဲမ့ၢ်ဒၣ်တၢ်ဝံတၢ်နါလီၤမးနီၤ. တဘျီန့ၣ်ဒီဖုလံၤခဲနီၤ ဒ်သိးဖုအံသၣ်တဲဝဲန့ၣ် ဖါတယီၢ်န့ၣ်နၤ ခွဲးလီၤဝဲယုၢ်ဟၢဖၢန့ၣ်နီၤ တုၤလၢအသူၣ်အသွံထီၣ်လီၤန့ၣ်, ဟူးဘၣ်အၢဝဲဒီးယုၢ်သၢဒုန့ၣ် ဒုးလီၤစဲးဝဲဒၣ်အသူၣ်အပှ့ၤဒ်သိးဖုတဲပၠးအီၤန့ၣ်, တဒုဝံၤတဒုနီၤ သၢဒုပှဲၤထီၣ်လီၤန့ၣ် ကၢတၢ်အံၤဝဲဒီးပျံၤန့ၣ်နၤဧၢ, ကဲဖုဧၢဝံၤလံ, ကဲ မ့ၢ်ဝံၤလီၤဒီးအီၣ်က့ၤမ့ၤအီၣ်က့ၤထံ ဘျီဒီးပကဖျီလီၤတဝဲ အီၣ်မ့ၤအီထံမတၤဝံၤဘျီနီၤ ဖါတယီၢ်န့ၣ်, ဖုအံသၣ်န့ၣ် ဝံထီၣ်ဝဲဒီးထၢၣ်ဖိဖျၢၣ်လီၤန့ၣ်, ဒီဖုလံၤခဲန့ၣ် ထီၣ်ဝဲလၢဒီးဝဲယုၢ်အလီၢ်တဝဲ, တဘျီန့ၣ်နၤ ဖျီ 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 ဖျီနီၤ လဲၤပၠးဝဲဖုန့ၣ်, ပှၤဖုကွၢ်လီၤဒုးကဲဃဲ တၢ်လီၢ်ဒီးတၢ်ဝံတၢ်နါကီၢ်ကီးအိၣ်ဒံးမုၢ်, တၢ်လၢတၢ်ဝံတၢ်နါကီၢ်ကီးသ့ၣ်တဖၣ်အံၤ, ပှၤသ့ၣ်တဖၣ်အံၤအဲၣ်ဝဲတၢ်ထူးတၢ်တီၤကျိၣ်ဖိစ့ဖိရၤမး, အလီၢ်န့ၣ်ဘၣ်သ့ၣ်န့ၣ် တၢ်ထူးတၢ်တီၤမ့တမ့ၢ်ဘၣ်န့ၣ်, ကျိၣ်ဖိစ့ဖိနီၤ, ဘၣ်ဃးလၢတၢ်ထူးတၢ်တီၤန့ၣ် ကအိၣ်ဝဲတခါခါလီၤ ပှၤသ့ၣ်တဖၣ်အံၤ, ကဲ ကဲ ကဲ, တဘျီန့ၣ်နီၤ ဖုအံသၣ်န့ၣ်နၤ လူၤကွၢ်န့ၢ်ဝဲနၤဧၢ မၤသးသ့လၢတံၤထီၣ်ဒဲဖိကၠီၣ်နီၤ ထီၣ်ဘၣ်ညီစံၣ်လီၤဘၣ်ညီသ့ၣ်တဖၣ်န့ၣ်ဝဲ, တဘျီန့ၣ်နီၤ တံၤထီၣ်ဝဲဒဲဖိကၠီၣ်ဒီးဖၠါဖိနၤ, ခဲန့ၣ်ဘျီန့ၣ်နီၤ, တံၤထီၣ်ဝဲအလံၤန့ၣ် ကဲဖုလံၤ ကၢလီၤဝဲဒၣ်နယုၢ်ခဲအံၤနီၤ, သနာ်က့န့ၣ် ဘၣ်ကိၢ်ဘၣ်ဂီၤတဂ့ၤ, တဘျီန့ၣ်နၤ ကၢတံၢ်ဝဲယုၢ်မတၤဝံၤလီၤန့ၣ်, ကဲဖုဧၢ ကၢတံၢ်ယုၢ်ဝံၤလံ အဝဲကၢတံၢ်ယုၢ်မ့ၢ်ဝဲလီၤဒီးပကဘၣ် တံၤထီၣ်ဒဲဖိကၠီၣ်လီၤတမ့ၢ်အီၤဖုလံၤ, ဒီဖုလံၤဂၤတံၤထီၣ်ဝဲဒဲဖိကၠီၣ်မတၤဝံၤ, ဖုအံသၣ်န့ၣ်နၤ ကဝီၤတအံၤဃာ်ဝဲနၤဧၢ စံကွီၤဝါထွါတဝဲ, ဖဲကၢလီၤကစဲးဝဲ ပကတဲမးနီၤ အယုၢ်လီၢ်တီၤတဝဲ တဘျီန့ၣ်ဒီး ထုးထီၣ်ဝဲဒၣ်ဒီဖိတဘ့ၣ်ထၢၣ်ပူၤဃဲ ဃဲဃဲ, ရိးထီၣ်ဝဲတၢ်အူတၢ်ပီၣ်တၢ်သ့တၢ်ဘၣ်တဖၠါဖိနၤ, ဆဲးလီၤဝဲဒၣ်ဒီတဘ့ၣ်န့ၣ်ဖဲစံကွီၤပူၤန့ၣ်ဃဲ, အံၤမ့မ့ၢ်တၢ်ဝံတၢ်နါန့ၣ် နကထံၣ်ဘၣ်လီၤဖုလံၤ, ကဲ ပကထီၣ်ဒဲဖိကၠီၣ်ပူၤလီၤ, ပတမၤသီၣ်မၤသဲတၢ်လၢၤဘၣ်နၤဧၢ တၢ်နံၤညါအံၤ တဘျီန့ၣ်ဒီဖုလံၤယဲနီၤ မၤသးဒုးမုၢ်ဒုးလါဒုးတဘၣ်ဝဲဝဲဒံးဘၣ် တဲဝဲထီၣ်လၢဒဲဖိကၠီၣ်ပူၤန့ၣ်, အိၣ်ခိးလီၤ တဲဝဲအိၣ်ခိး, အိၣ်ခိး အိၣ်ခိး အိၣ်ခိးနၤ, တုၤလၢမုၢ်လီၤယၢၤဘီဘီလီၤန့ၣ်နီၤ, ပှၤတၢ်တဒုန့ၣ်ဘၣ်ဒီး ပကတဲမးနီၤ, ဆိကမိၣ်ဝဲပှၤဒိးအီၣ်ယုၢ်ဒုးဘၣ်ဒီး ယုၢ်ကအိၣ်ဒံး ဟဲလီၤနၤဧၢ တဲဝဲလၢကစၢၢ်ကျၢၤန့ၣ်ကိးလံ မုၢ်လီၤယၢၤဘီဘီလီၤတဲဝဲ, ကိးကိး ကိးကိး ကိးကိး, ဟ့ၣ်ဖုဧၢ, န့ၣ်န့ၣ်န့ၣ်ဖု, မနၤဂၤသီနၢ်ဟူအကလုၢ်ကိးသီၣ်ဒ်န့ၣ်, သဲတဂ့ၤ သဲတဂ့ၤနၤဧၢ, ခဲကိးဒီးပှၤသ့ၣ်တဖၣ်နၢ်ဒ့မးဖုလံ, အိၣ်ဃဲဖုမ့ၢ်တဲနၤန့ၣ်, ဆ့ၣ်နီၤအိၣ်ဃဲအီၤ ကဲထီၣ်သးတမံၤဂ့ၤတမံၤဂ့ၤန့ၣ်, ပျံၤတၢ်ဖုးတၢ်နီတမံၤတဂ့ၤနၤဝဲ ဖုအိၣ်ဒီးတဂၤညါဖုလံ. ဖုအံသၣ်န့ၣ် ဝၤကံၣ်လီၤဝဲဃဲ ဃဲဃဲနီၤ, ဘၢလီၤဖဲထီၣ်ဝဲန့ၣ် မတၤလဲၣ်တဲတဘၣ်ဝဲနၤဧၢ, ကၠိတံၢ်ဃာ်ဒီးစုန့ၣ်ဃဲ တဘျီန့ၣ်ဒီး ဒ်သိးဆ့ၣ်နီၤအါထိးစံးတယါလီၤ တဲဝဲ, တဘျီန့ၣ်တၢ်ဟဲကိးဘိလီၤ, ဘိလီၤနၤ, သနာ်က့န့ၣ် တတုၤလၢလူတၢ်လူၢ်ပျိခိၣ်ဒံးဘၣ်, တၢ်ကလုၢ်န့ၣ်လီၤမၢ်လီၤတဲဝဲ. တၢ်ကလုၢ်လီၤမၢ်လီၤန့ၣ်နီၤ ပှၤကခွဲးတံၢ်ဝဲဒၣ်ဘၣ်ဃးလၢ ဖုအံသၣ်ဒီးခွဲးတံၢ်ဝဲတဘူးဒီးယဲၢ်ဘၣ်နၤဧၢ, ဖုအံသၣ်တဂၤနၤဧၢ ဆ့ၣ်နီၤအါထိးစံးတယါဂၢၢ်တဲာ်နီၤ, လီၤဂာ်ဒ်သိးပှၤဃုတၢ်ဂ့ၤတၢ်ဝါဆ့ၣ်နီၤသီၣ်တသဲနၤဧၢတဲဝဲ. တဘျီန့ၣ်နီၤ ဖဲတပလီၢ်သူၣ်ပလီၢ်သးဘၣ်န့ၣ် ဖုအံသၣ်နီၢ်သးနၤဧၢ, ဖုလံ တဖျဲဝဲန့ၣ်ကထံၣ်ဘၣ်လီၤနီၤ. တဘျီန့ၣ်နီၤ ဖဲဖုအံသၣ်တဲတၢ်ကတၢၢ်လီၤန့ၣ်, လီၤလံ တဃာ်လၢသီၣ်ဃီဃာ် ဃီဃာ်နၤဧၢ, ကိး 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 ကိးနၤဧၢတဲဝဲ, ဟဲဝဲဘူးထီၣ် ဘူးထီၣ် ဘူးထီၣ်နၤဧၢတဲဝဲ. တဘျီန့ၣ်နၤ လူၤနၢတၢ်နၤဧၢ, အိၣ် ဖးယီၤကွၢ်လီၤဒ်ဖုမၤဆၢဖုးတဲဝဲ, ဟုဖးဖးဒိၣ်နၤ မဲာ်သၣ်လီၤပျံၤနၤဧၢ, မဲာ်လီၤစဲးခီလီၤစဲးနၤဧၢ, ခိးဖုရူနၢ်ဖးရၢနၤဧၢ, ခီၣ်အိၣ်တပာ်လီၤ အိၣ်လၢလီၢ်ခံအီၣ်ခီၣ်ညါသးန့ၣ်တဲဝဲ, ညိလၢမဲာ်ညါန့ၣ် ညိလၢလီၢ်ခံန့ၣ် ညိလၢစ့ၣ်န့ၣ် ညိလၢထွဲန့ၣ်တဲဝဲ, တၢ်ကပၤလိၤန့ၣ်နၤ လိၤပျံၤဝဲသ့ၣ်ဒ့ဝၣ်ဒ့လီၤယံၤတၢ်သ့ၣ်တဖၣ်န့ၣ်တဲဝဲ, ဝ့ၢ်ဖုဧၢ, ဒီးနတၢ်ဝံတၢ်နါဂၤတၢ်ထံၣ်ဘၣ်နီတဘျီလဲၣ်, ဖုမ့ၢ်လီၤပျံၤရၤလီၤ. သဲတဂ့ၤ တဲနၤ သဲတဂ့ၤ သဲတဂ့ၤ, ကဲအီၣ်ဝဲဒၣ်နယုၢ်ဖဲန့ၣ်ကၢလီၤကဲအီၤလီၤနၤ. တဘျီန့ၣ်နၤ ဟဲဝဲဘူးထီၣ်ဘူးထီၣ်နီၤ လူၤနၢတၢ်နၤဧၢ, ပကတဲမးလီၤဘဲအီၣ်တၢ်စ့ဒိၣ်ဒီးယၤ ဒီးတဲတဘၣ်ဝဲနၤ နီၢ်ထံလီၤနၢ်ထံလီၤနၤဧၢ, ဟဲဝဲတဘူးတယံၤဖဲစံကွီၤဘျီန့ၣ်နီၤ, ညိကပာ်ဝဲဒၣ်စံကွီၤန့ၣ် တုၤဖဲစံကွီၤပူၤလီၤန့ၣ်နီၤ, တဖိအီၣ်ဝဲယုၢ်လီၤဒီး, လၢတဖိအီၣ်ဝဲယုၢ်န့ၣ် သီၣ်မးပီၤငါ ပီၤငါနၤ, ဒ်သိးပှၤသၣ်ဝံၤလီၤဒိတၢ်န့ၣ်, တဘျီဖုအံသၣ်န့ၣ်ဒၣ် တၢ်ဒုးဃာ်စုညါသးမတၤလဲၣ်တဲတဘၣ်ဝဲနၤဧၢ, နရိးထီၣ်ဝဲတၢ်သ့တၢ်ဘၣ်တဖျါဖိနၤ, ကွံာ်လီၤဝဲဘျီန့ၣ် နတဘျီန့ၣ်နၤဧၢ, မ့ၣ်အူကဲထီၣ်ဝၣ်လိကိတဲဝဲ, မ့ၣ်အူကဲထီၣ်ဝၣ်လိကိန့ၣ်နီၤ မ့ၢ်ဘၣ်တဲလၢဖုန့ၣ် တၢ်နါကီၢ်ကိးဒုန့ၣ်တဲဝဲ, ပှၤအ့ၣ်ထီၣ်ပၠးဒီးယုၢ်နၤဧၢ, ယုၢ်လီၤကစဲးပၠးလၢနီၢ်လိၤန့ၣ်, ကညိထီၣ်စံကွီၤချၢန့ၣ် ညိဝဲတန့ၢ်လၢၤဘၣ်တဲဝဲ. ပှၤတဘျီန့ၣ်ဒီး ဖုအံသၣ်န့ၣ်နၤ ရိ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 နၤ, ဒီဘ့ၣ်န့ၣ်ကပီၤထီၣ်ဘျီန့ၣ် ဒ်သိးမ့ၣ်အူန့ၣ်နၤဂီၤကၠီတဲဝဲ. တဘျီန့ၣ် ဒီဘ့ၣ်န့ၣ်ဖျိးထီၣ်ဘျီန့ၣ် နပှၤထံတၢ်မိၢ်လံၤမိၢ်ပှၢ်နီတမံၤဘၣ်တဲဝဲ. ဆဲးဝဲတၢ်နါကီၢ်ကိးဒုန့ၣ် နဒီတဘ့ၣ်န့ၣ်နၤဧၢတဲဝဲ, ဆဲးတဆဲး ဆဲးတဆဲး ဆဲးတဆဲးနၤ, တုၤလၢတၢ်နါကီၢ်ကိးဒုန့ၣ် ဘၣ်ဝဲဒီးဒီတၢ်အူတၢ်ပီဂီၤတဘ့ၣ်န့ၣ် အထံၣ်အါဘျီန့ၣ်, လီၤဃံၤဒီးသံကွံာ်ဝဲဖဲန့ၣ်လီၤတဲဝဲ. ဝ့ၢ်ဖါတယီၤန့ၣ် မတၤဂ့ၤကျိထီၣ်မးယဲလီၤနၤ, ဧၢဖုဧၢ, သံ သံလံဧါသု ဖုသံလံဧါသု, သံလံ. ကဲ အဝဲဒုးဘၣ်ဒီးအိၣ်တဒုလီၤတၢ်သ့ၣ်တဖၣ်အံၤ, မ့ၢ်အိၣ်တဒုအိၣ်တဒုလီၤ, မ့ၢ်အိၣ်ခံဒုန့ၣ် ပိာ်သးခံခံဒုလီၤ. ကဲ ပကစံၣ်လီၤလီၤဖုလံ, အ့ၣ်ဖုစံၣ်လီၤဘူးဧါဒီး, စံၣ်လီၤဘူးလီၤ စံၣ်လီၤဘူးလီၤ ဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်ဒီး မၤတဘၣ်လီၤယဲၢ်ဘၣ်, ဖုအံသၣ်န့ၣ် စံၣ်လီၤဘျီဒီး ဖါတယီၤန့ၣ် မၤတဘၣ်လီၤယဲၢ်ဘၣ်, ဘၣ်စံၣ်လီၤပိာ်ဝဲဒၣ်ဖုအံသၣ်ခံလီၤတဲဝဲ. စံၣ်လီၤတုၤဒၣ်ဖဲသ့ၣ်ခီၣ်ထံးန့ၣ် ဃဲ ဃဲဃဲဃဲနၤ, တဘျီန့ၣ်ဒီး ထိၣ်လီၤခိၣ်လၢ တၢ်နါကီၢ်ကိးသံလီၤဃံၤဝဲစံကွီၤဒုန့ၣ်, လဲၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်နၤဧၢ, ကွၢ်လီၤန့ၣ် နတၢ်ထီၣ်သူတဲဝဲ, မဲာ်သၣ်ချုးမးလံဟဲနၤ, ပျံၤလ့ၣ်ဘၣ်တပျၢ်န့ၣ်နၤ, သနာ်က့နၤ ဘၣ်ဃးလၢယုၢ်ဒီးအဘုးတၢ်ဒီးမဲာ်စွဲလီၤကစဲးမဲာ်လီၤတဲဝဲ. ကဲဖုဧၢ နတၢ်အံၤဒုးသံလံမၤကယါလီၤဖု လီၤပျံၤလီၤဖုးတဘၢဘၢအံၤနၤ, အဝဲဒီးမၤတဘၣ်ဘၣ်နီၤ, ဖုကဒီၣ်တဲာ်လီၤတကုာ်တကုာ်နၤဝဲ, နခူၣ်လီၤတၢ်အပူၤန့ၣ်နၤ, အ့ၣ်ဖုဘၣ်ခူၣ်လီၤ, ဘၣ်ခူၣ်လီၤတၢ်သ့ၣ်တဖၣ်အံၤ. တဘျီန့ၣ်ဒီး ဘၣ်ဃးလၢဖုအံသၣ်န့ၣ်နၤ ကျီတဲာ်လီၤဝဲတၢ်နီၢ်ကီၢ်ကိးဒုနၤ တဘျုးကိးညါတဲဝဲ, ဖဲန့ၣ်ဒီးတၢ်လီၢ်တၢ်ကျဲတီၤနီၤ ဟီၣ်ခိၣ်ညၣ်ကပၤဒီးယ့ၤတဲဝဲ, ခူၣ်ဝဲဖျၢၣ်ဖိနီၤ, တဘျီန့ၣ် ပၢလီၤဝဲဒၣ်တၢ်နီၢ်ကီၢ်ကိးန့ၣ် အကၠိၣ်လီၤန့ၣ် ဝးဘံၣ်ဝးဘၢလီၤန့ၣ်နၤ. အဝဲဂ့ၤလၢနတဲဆိပာ်ဖုလီၤဖုလံၤ, နမ့ၢ်တတဲဆိပာ်ဖုဘၣ်ဒုး ဘၣ်လၢပမံကမၣ်သးဆၢကတီၢ် မဲာ်ညိထီၣ်ဒဲပူၤဒုးတညီဘၣ်. တၢ်သ့ၣ်တဖၣ်အံၤ ဖီၣ်နၤမ့ၢ်ချုးအ့ၣ်နကိးလီၤ တၢ်သ့ၣ်တဖၣ်အံၤ အ့ၣ် ဖုတထံၣ်ဘၣ်နီတဘျီလဲၣ်ဒၣ်အံၤ လီၤဂာ်ပှၤကညီမုၢ်နၤ. တၢ်သ့ၣ်တဖၣ်ပိာ်ပာ်ဒ်သိးပှၤကညီလီၤကဲ, ပမၤယံာ်မၤနီၢ်သးလၢၤဘၣ်နီၤ, မုၢ်ဒီးနၤဒီးယီၤယဲလံ ပှၤကဖျီတဝဲ. တဘျီန့ၣ်ဒီးဖုအံသၣ်ဒီးလံၤဖးတယီန့ၣ် ထိလီၤခိၣ်က့ၤဝဲလၢအဟံၣ်န့ၣ်လီၤနီၤ ဒဲတဝဲ. ခဲန့ၣ်နၤ တသီဘၣ်တသီ, တသီဘၣ်တသီနီၤ, တၢ်လီၤတိၢ်လီၤဆီတအိၣ်နီတမံၤလၢၤဘၣ်တဝဲ. ခဲန့ၣ်ဘျီဖဲဘၣ်တဲလၢအဖုၣ်န့ၣ်နီၤ, ဘၣ်ခါဒွဲၣ်ဃုာ်ဂိၤဃုာ်နၤ, သူၣ်ဘုသူၣ်ဟုနၤ, လဲၤသးတစူၤဒုးလၢပကတဲမးနီၤ တၢ်ယီၤထီၣ်သီနီၤ ဘၣ်ခါဝၤကိးဘုကိးဟုမတၤဝံၤ ပှၤခိးလီၤဝဲနီၤ ဘုသီဟုသီခိၣ်ဒီး မ့ၢ်ဘၣ်တဲဒ်ထီၣ်သီလၢ်လၢ်န့ၣ်ဝံၤလီၤန့ၣ်နီၤ, ပှၤအိၣ်ဒၣ်လၢတဝီလၢ်ခီန့ၣ်နီၤ ဟဲထီၣ်ဝဲတဒူၣ်တဝဲ, ဟဲထီၣ်န့ၣ်နၤ ပှၤမၤသးတၢ်ကိၢ်တၢ်ကဲထီၣ်က့ၤတဝဲ, တီၢ်ပျိၢ်ဒီးပာ်ထီၣ်က့ၤနီၤ အိၣ်မးလွံၢ်ဂၤယဲၢ်ဂၤထီၣ်က့ၤတဝဲ, ပိာ်ခွါလဲၤလဲၤလီၤနၤဧၢ, ဝံဒီးကူတနီၤ ဝံဒီးဃးတနီၤနၤ, ဟဲထီၣ်ဝဲလၢတဝီဃၢၤဘျီန့ၣ်နီၤ, ခဲန့ၣ်ဘျီန့ၣ်နၤ ပှၤဒူဖိတဝီဖိသ့ၣ်တဖၣ်နၤဧၢ တၢ်လီၤတိၢ်လီၤဆီဘၣ်ထီၣ်က့ၤ, ပှၤသ့ၣ်တဖၣ်မ့ၢ်မီၤဆိဧါနီၤ မ့ၢ်မတၤဒုးလဲၤဒုးတဲတဘၣ်ဘၣ် ပှၤကညီလၢပှၤကညီလီၤတဝဲ ခဲန့ၣ်ဘျီန့ၣ်ဒီး ပှၤသ့ၣ်တဖၣ်န့ၣ် အိၣ်ဘှံးအိၣ်သါမတၤဝံၤဘျီနၤ, ထိၣ်လီၤခိၣ်နုာ်လီၤဖဲတဝီပူၤလီၤ. နုာ်လီၤဖဲတဝီလီၤန့ၣ်ဒီး သံကွၢ်သံဒိးထီၣ်ဝဲတဝီသးပှၢ်ဟံၣ်လီၤတဝဲ. ဒိမုၢ်ပှၢ် ဒိမုၢ်ပှၢ်သ့ၣ် သုတၢ်မ့ၢ်တဝီသးပှၢ်ဟံၣ်ဖဲလဲၣ်. ပအိၣ်တၢ်လီၢ်တၢ်ကျဲဒူတဝီဒ်ယံာ်မးလီၤ. မ့ၢ်ပကတဲမးနီၤ ဖုအံသၣ်, ဖုအံသၣ်န့ၣ် မ့ၢ်အိၣ်ဝဲတဝီဖျၢၣ်ယၤဒီး မ့တမ့ၢ်အီၤန့ၣ် လၢနသုတဝီထးခီဒီးမ့ၢ်တဝီအိၣ်က့ၤယၤဒီးနၤ ခဲန့ၣ်ဒၣ်ဧၢ, တၢ်မုၢ်ပှၢ်တဂၤနီၤ တဝံဒိၣ်ခံဃၢဘၣ်. မဲာ်ထီၣ်စံးဝဲဒၣ်ဖုအံသၣ်ယၤဒီး က့ၤတလိၣ်တၢ်မၤစၢၤလီၤနၤ. ဒိၣ်ဖုပှၢ် အဝဲဒၣ်တဝီသးပှၢ်ဟံၣ်န့ၣ် အိၣ်ဖဲန့ၣ်နီၤန့ၣ် ကွၢ်စုနၢ်ခိၣ်ထီလိၤလိၤန့ၣ်, မ့မ့ၢ်ဖုအံသၣ်ဟံၣ်န့ၣ် နကဘၣ်လဲၤလၢက့ၤ အိၣ်လၢတဝီဃၢၤတစဲးဖိ, အိၣ်ဝဲဒၣ်ဒီဖုလံၤသၢဂၤလီၤမးနီၤ, နလဲၤဖဲန့ၣ် အိၣ်လီၤဘၣ်သ့ၣ်တနံၤညါအံၤ ခဲန့ၣ်ဘျီန့ၣ်နၤ ပှၤလွံၢ်ဂၤယဲၢ်ဂၤန့ၣ်နီၤ, စံးဘျုးစံးဖှိၣ်ဝဲဒၣ်နၤ တၢ်မုၢ်ပှၢ်တဂၤဘျီန့ၣ်, တမၤတဘျီဃီလၢတဝီသးပှၢ်ဟံၣ်ဘၣ်, ဘၣ်ဒီးလိၣ်ဘၣ်တၢ်မၤစၢၤဒိၣ်ဒိၣ်မုၢ်မုၢ်ဂၤဒီးတဲတဘၣ်ဘၣ်. တဘျီန့ၣ်ထိၣ်လီၤခိၣ်လၢဖုအံသၣ်ဟံၣ်န့ၣ် ဖျီလီၤတဝဲ, တဘျီန့ၣ်ဒီး ဖျီ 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 ဖျီနၤ ဒ်သိးပှၤဒူဖိတဝီပရၢၢ်ပစၢၢ်အီၤန့ၣ်နီၤ ကွၢ်ကၠိဃီၤဝဲန့ၣ်နီၤ ဖုအံသၣ်န့ၣ်နၤ ဆ့ၣ်နီၤတဲဒၣ်ဒီးအလံၤသၢဂၤန့ၣ် လံၤခံဂၤန့ၣ်နီၤ အီၣ်ဝဲအမီၤကျိခုၣ်လံလူၤ, အါ ပှၤတမ့ၢ်ဘၣ်ဒိၣ်ဖု, ဒ်သိးဒိၣ်မုၢ်ပှၢ်တဲဝဲန့ၣ် ဘၣ်ဒီဖုအံသၣ်တကဘၣ်မ့ၢ်တၢ်တဂၤဒုးလီၤတံၢ်လံ, အိၣ်ဒီးဒီဖုလံၤသၢဂၤလီၤဒုး, အုယၤအုယၤကဲ ပကမၤချံထီၣ်ခီၣ်တစဲးဖိနၤ တဘျီန့ၣ်နီၤ မၤချံထီၣ်ဝဲခီၣ်တစဲးလီၤန့ၣ် ထိၣ်လီၤခိၣ်နၤလိၤလိၤဖဲဖုအံသၣ်ဟံၣ်န့ၣ် ဖျီလီၤတဝဲ, တဘျီန့ၣ်လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, အၢ ဒီးဖျီၣ်ဖုအံသၣ်အံၤ, မ့ၢ်လီၤမုၢ်ဖုလံၤ ဖုအံသၣ်ဒုးဖုလီၤဖုတဲ, သုတဲပှၤတမှံၤမုၢ်, ပှၤတမှံၤလီၤဖု, ကဲဖု လဲၤထီၣ်အိၣ်ဘှံးအိၣ်သါညီဖဲန့ၣ် ဟံၣ်တတဲာ်တီၤဖိဘၣ် ကသ့ဧါဒီး, လိၣ်ဘၣ်တၢ်မၤစၢၤတမံၤဖးဒိၣ်ဖိညါဖုဧၢ သ့လီၤသ့လီၤဖုလံ, ကဲကဲကဲ တၢ်လံၤမုၣ်တၢ်လံၤခွါ ပာ်လီၤန့ၢ်ပှၤထံကျီဖိမတၤဖိဖုတဲ, တဘျီန့ၣ်ဒီး ဖါတယီဒီး နီၢ်ဒ့မုၣ်န့ၣ်တဝံတအိၣ်ခံကဘၣ်, ပာ်လီၤန့ၢ်ဝဲပှၤတမှံၤအထံအနီၢ်မတၤဝံၤလီၤဒီးပှၤယဲၢ်ဂၤနၤဧၢ, လဲၤထီၣ်တုၤဝဲဟံၣ်ပူၤလီၤ ပာ်လီၤဝဲကျိဖိဝၣ်ဖိတီၢ်ပျိၢ်နီၤဒီးဃိဒီးဃာ်န့ၣ် ဆ့ၣ်နီၤအိၣ်ဘှံးအိၣ်သါဝဲဃဲ ဃဲဃဲနၤ, အါ ပှၤတမ့ၢ်ဘၣ်ဖု သုအိၣ်ညီဒီဖုလံၤသၢဂၤလၢ်ဒီးဟံၣ်ဖျၢၣ်အံၤဖးဒိၣ်ဖိညါမုၢ်, ဒိၣ်တဒိၣ်ပသ့ၣ်နီၣ်ယ့ၢ်ဝဲ နီၢ်တနံၣ်ဒီးဒုးကဘၣ်တ့ထီၣ်လီၤသီလီၤဖုလံ, ကဲကဲ သုတၢ်အံၤနၤ မတၤဒုးတၢ်မၤစၢၤလဲၣ်ဖုလံ, သုတၢ်ကဘၣ်ဟဲဒၣ်ဖးယံၤနၤသးကွၢ်န့ၣ်, တမ့ၢ်အိၣ်တဝီလၢ်ဃီဖျၢၣ်န့ၣ်ဘၣ်တမ့ၢ်ယၤဖုလံ အါ ပှၤဖု နတဲဒၣ်ဖးတီညါနၤဧၢ အိၣ်တဝီလၢယံၤမးဖု, ပတဝီန့ၣ်နီၤ လၢတဝီလၢ်ခီဖျၢၣ်နၤ နဘၣ်က့ၤဘၣ်ဒီဒီနံၤမုၢ်ဟါမးကတုၤလီၤဖု, သံဒိၣ်ပှၢ်ဒိၣ်ဝဲလဲၣ်လဲၣ်လီၤ. အဝဲအံၤတၢ်ဂ့ၢ်တၢ်ကျိၤလၢပတဝီန့ၣ် ကဲထီၣ်သးဒ်အံၤဖု ပှၤဒ်လဲၣ်ခီလဲၣ်တဲတဘၣ်လီၤက့ဘၣ်နၤ, ဖုသးပှၢ်အိၣ်တဂၤ, ဖုသးပှၢ်တဂၤန့ၣ်, မုၢ်နၤခီမုၢ်နၤခီနီၤ, ဒ်သိးဟးကွၢ်ဟုၣ်ကွၢ်လံၤတၢ်နၤဧၢ, ဟးကွၢ်ဟုၣ်ကွၢ်လံၤတၢ်န့ၣ်, ဟးကွၢ်ဝဲဖိသၣ်လၢခံနံၣ်သၢနံၣ်လွံၢ်နံၣ်တၢ်တကွ့ၢ်တကွီၢ်န့ၣ်, သနာ်က့န့ၣ်နီၤ မ့ၢ်လဲၤတရံးဘၣ်ပှၤဟံၣ်တဖျၢၣ်န့ၣ်ဖု မုၢ်ဝါထီၣ်ဖိသၣ်တဂၤန့ၣ် စးထီၣ်ဆိးက့လီၤ. ဆိးက့တပှၢ်တၢၢ်န့ၣ် လီၤသံလီၤဝါနၤဧၢ, တအီၣ်တအီနၤဧၢ, တသီၣ်တသဲနၤ, တသီၣ်ခံသီၣ် ဖိသၣ်န့ၣ်သံလီၤဖု တကးဒံးဘၣ် ဒ်သိးပှၤဖိဆံးအိၣ်နီၤ ပှၤဒ့လၣ်သ့ၣ်တဖၣ်န့ၣ်ဖု ဖိသၣ်ဖိဆံးဒ့လၣ်သ့ၣ်တဖၣ်န့ၣ် ပှၤလဲၤခူၣ်လီၤနၤဧၢ, ပှၤလဲၤခူၣ်လီၤန့ၣ် ပှၤထံၣ်ဝဲလၢပှၤလဲၤဝၤထီၣ်ဝဲအလီၢ်, ပှၤလဲၤဝၤထီၣ်ဝဲဒ့လၣ်အလီၢ်နၤဧၢ, ခိၣ်တိဂၤဆိကမိၣ်သးမ့ၢ်သုတၢ်မ့ၢ်တၢ်ဖိတၢ်လံၤနၤဧၢ, ဃၣ်ဃၢၤမ့မ့ၢ်ဟီဒီး သနာ်က့ပှၤဒူဖိတဝီန့ၣ် ကွၢ်စုကွၢ်လံၤဝဲန့ၣ် ထံၣ်ဝဲဒၣ်ဖုသးပှၢ်တဂၤလီၤက့ၤ ဖဲပတဝီန့ၣ်, ဖုသးပှၢ်လၢမထုမရူလံမ့ၢ်နီၤ, အိၣ်တဂၤလီၤနၤဧၢ, ကၠီပှၤလီၤ ဖိတအိၣ်မါတအိၣ်နၤဧၢ, လံၤတအိၣ်လိၤတအိၣ်ဘၣ်, အိၣ်ဖဲတဝီန့ၣ် ကဲဒၣ်ပပှၤဒူဖိတဝီဖိလီၤ. ဘၣ်တၢ်ကိးမံၤလၢဖုဆဲးထု, ဖုဆဲးထု, တၢ်လၢဖုဆဲးထုတဂၤန့ၣ်နၤဧၢ ဖုဧၢ စးထီၣ်ဖဲဝဲလီၤမၢ်တသီၣ်ခံသီၣ်ဝံၤအလီၢ်ခံအံၤ ဟဲက့ၤန့ၣ် အိၣ်မူဒၣ်န့ၣ်နၤဧၢ, တဒ်သိးပဝံၤလၢညါလၢၤဘၣ်နၤ, ပှၤပျံၤပှၤဖုးတၢ်ကယီကယီနၤဧၢ, မုၢ်ဆါခီဒီးလဲၤအိၣ်တကိးနၤဧၢ, ကွၢ်ဒီးလီၤဂာ်ဖုဆဲးထုလီၤနၤဧၢ, သနာ်က့နၤ ပှၤတၢထီၣ်တၢလီၤအီၤမ့ၢ်အါန့ၣ် ဆဲးလီၤမၢ်သး တဟးကြီဒီးယ့ၢ်လၢၤဘၣ်, မၤသးတသီခံသီ ပှၤမ့ၢ်တၢထီၣ်တၢလီၤအီၤန့ၣ် ဟးကွၢ်ဟုၣ်ဟးကွၢ်လံၤဝဲညီလၢပှၤဟံၣ်ကဆိဃီကဆိ ပှၤမုၢ်လံၤမုၢ်ပှၢ်နၤဧၢ, သူၣ်ကံၢ်သးပှၢ်ပျံၤတၢ်ဒီတဝီန့ၣ်ဖု, ပှၤတဝီဒီးမၤသးတဝီဒီး ကဆံးန့ၢ်သုတဝီတစဲးဖိဒ်န့ၣ်လီၤ, တဝီဒီးတဝီဖးဒိၣ်ဖိဒီးက့ၤ, သးဝဲအံၤန့ၣ် မ့ၢ်ဒၣ်တဝီသးပှၢ်ပျဲၢ်ခီၣ်ထံးလီၤ. သနာ်က့န့ၣ်နၤ တဝီဖဲ နတဝီဆၢလၢ်ဖျၢၣ်န့ၣ် ပှၤဒူဖိတဝီဘၣ်နီၤနီၤလဲၤအိၣ်တကိးဘၣ်ဖဲန့ၣ်တုၤလီၤက့ၤ တဲပျးဝဲနၤ ဖုသးပှၢ်ဖုဆဲးထုတဂၤန့ၣ် မ့ၢ်လီၤတူၢ်လီၤဆီတဘၢဘၢန့ၣ် လဲၤထီၣ်ကွၢ်လၢပှၤတဝီခိၣ်ထီၣ်တဝီအိၣ်ဖျၢၣ် ဘၣ်တၢ်ကိးအမံၤလၢ ဖုအံသၣ်, ဖုအံသၣ် ပှၤန့ၣ်ဒုးမိၢ်နီၢ်လီၤ. ဘၣ်သ့ၣ်သ့ၣ်ဒီးမ့ၢ်ဟဲလီၤကွၢ်သုတဘျးဖိမးနၤ, အဝဲဒီးတဝီသးပှၢ်န့ၣ်နၤ တဲထီၣ်သးက့ၤ ကဲဒိၣ်ဖုဧၢ, အဝဲမၤတဘၣ်လၢၤဘၣ်. တၢ်ကဲထီၣ်သးဒ်ဒုး ပဒူပတဝီအံၤဒုး သရၣ်ဒိၣ်သမါထီလၢကဂဲၤတၢ်ခဲသ့ၣ်ဒုးအိၣ်ဘၣ်. အဝဲဘၣ်ဃုသရၣ်လၢတဝီအဂၤလီၤ. အဃိန့ၣ်ဒီး တဝီသးပှၢ်ပျၢ်လီၤပှၤပယဲၢ်ဂၤဒီး ဖဲထီၣ်ကိးဝဲနၤန့ၣ်ဖုဧၢ, ဒ်န့ၣ်လီၤ အဂ့ၢ်အကျိၤနၤ, တိစၢၤမၤစၢၤကွၢ်တဘျးဖိဖု, အဝဲန့ၣ်လဲၤကွၢ်ကွၢ်တဘျးဖိဘၣ်သ့ၣ်ဒီး တၢ်သ့တၢ်ဘၣ်အိၣ်ဒ်နကွၢ်ဒီးနကသ့ၣ်ညါလီၤနၤ တဘျီန့ၣ်နီၤ ဖုအံသၣ်န့ၣ်နၤ အိးထီၣ်မီၤကျိတဖၢခံဖၢနၤဧၢ, ကနၣ်လၢယၢ်ခီ ယၢ်ခီ ယၢ်ခီနၤ, ကဲ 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 ဖုလံၤ ဖးတယီ အဝဲဒီးတနံၤညါဒုး ဒ်သိးပှၤနမှံတပျီၤ တၢ်လီၢ်လၢအယံာ်လိၣ်ဘၣ်တၢ်မၤစၢၤဒုးဒီး တဲဒၣ်ဒုးနနၢ်ဟူပှဲၤနနၢ်ကုပူၤလီၤမ့ၢ်ယါနၤဖုလံၤ, အၢၣ်ဒီးနၢ်ဟူလီၤမုာ်ဖု, နၤန့ၣ်အရ့ဒိၣ်ကတၢၢ်လီၤ နဘၣ်ပိာ်ဖုခံအီၤ, အၢၣ်ယၤအၢၣ်ယၤဖု, ပိာ်ဝဲနခံသု, နဟးထီၣ်ဟးလီၤလဲၤတၢ်က့ၤဒၣ်နၤ, တပိာ်နခံဘၣ်တအိၣ်နီတဘျီဖု, အၢၣ်ယၤအၢၣ်ယၤအဝဲန့ၣ်ယၤ, အဝဲန့ၣ်, ကဲ ကဲ မ့မ့ၢ်ဒ်န့ၣ် ဖုဟံၣ်ဒီးဆံးဒီးက့ၤ ဖုဟံၣ်ဒုးတကြီဘၣ်နၤဧၢ သုယဲၢ်ဂၤအံၤ, အဝဲတနၤညါအံၤန့ၣ် လဲၤအိၣ်ဘှံးအိၣ်သါလၢတဝီသးပှၢ်ဟံၣ်န့ၣ်, ခဲန့ၣ်နီၤဝဲနီၤ ခဲမုၢ်ဆ့ၣ်ဒုးဘၣ်သ့ၣ်ပကဖျိးဂီၤဂီၤလီၤဖုလံ, အပှၤတၢ်ဘျုးတၢ်ဘျုးလီၤဖုဧၢ, နသူၣ်အိၣ်သးအိၣ်မၤစၢၤဝဲနၤ ဟဲထီၣ်ဃ့တၢ်မၤစၢၤဒီး နသူၣ်နသးညီယဲၢ်ဖုဧၢ တၢ်ဘျုးတၢ်ဖှိၣ်ဒိၣ်မးလီၤ တဘျီန့ၣ်နီၤ ဖါတယီန့ၣ်နၤ ခဲန့ၣ်နီၤ ဖုအံသၣ်န့ၣ် တဲထီၣ်လဲၤဆှၢဒၣ်ပှၤနမှံသ့ၣ်တဖၣ်လၢတဝီသးပှၢ်ဟံၣ်လီၤန့ၣ် တဝံဒိၣ်ခံဃၢဘၣ် ကိးထီၣ်လီၤသးဒီးပှၤနမှံယဲၢ်ဂၤန့ၣ်, တဲလီၤသးဘၣ်နၢ်ဘၣ်နၢ်နၤ ထိးလီၤကလူတဝီသးပှၢ်ဟံၣ်န့ၣ်, လဲၤဆှၢဝဲဒၣ်နီၤ ပှၤတမှံယဲၢ်ဂၤန့ၣ်, ခဲန့ၣ်ထံၣ်နီၤသးတဝီသးပှၢ်ဒီးတဲပျးဝဲနီၤ ဖုအံသၣ်နၤ ပကတဲဘၣ်ဂ့ၢ်ကျိၤနီၤ ဖုအံသၣ်မ့ၢ်ဟဲမံဖဲအံၤ တဝီသးပှၢ်တဝံဒိၣ်ခံဃၢဘၣ်, ခဲန့ၣ်တူၢ်လိာ်ဝဲပှၤတမှံယဲၢ်ဂၤမူနီၢ်လီၤန့ၣ် ဖါအံသၣ်န့ၣ်ဟဲက့ၤလီၤ လဲၤပူၤကွံာ်သးတနၤနီၤ တုၤလၢမုၢ်ဆ့ၣ်ဝီလီၤနၤ တဘျီန့ၣ်နီၤ ဂီၤမးတဲဝဲ, အီၣ်မ့ၤအီထံဒုးတဝံၤနီတဂၤဘၣ် ခဲလၢာ်ခဲဆ့ဒုး နွံဂၤမးနီၤ, ဖုအံသၣ်လံၤဖါတယီ, ဒီးပှၤတမှံယဲၢ်ဂၤတဲဝဲ တဘျီန့ၣ်ဒီး က့ၤကျဲန့ၣ်ဘၣ်ဝဲတဝီ ပကတဲမးနီၤ လးခီဖျၢၣ်တဝီသးပှၢ်သံလၢညါန့ၣ်တဲဝဲ, တဘျီန့ၣ်က့ၤ က့ၤ က့ၤ က့ၤနၤ တလၢထီၣ်ဝဲတဝီဖျၢၣ်လီၤန့ၣ် ခီလီၤသံဒိၣ်ပှၢ်ဒိၣ်ပူၤလီၤတဲဝဲ, တဘျီန့ၣ်ဒီး က့ၤ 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 က့ၤနၤ ပှၤဘိးထီၣ်လၢပကတဲမးနီၤ မုၢ်လီၤယၢၤဘီဘီလီၤနၤ, အိၣ်ဘှံးအိၣ်သါဖဲကစၢၢ်ဒီခိၣ်န့ၣ် ကွၢ်လီၤကၠိတဝီဖျါလံ, မ့ၣ်အူကပီၤပံၣ်လ့လ့ ပံၣ်လ့လ့နီၤ တၢ်လီၢ်လၢအယံၤတဲဝဲ ပှၤဖုလံၤ နတၢ်ကဘၣ်က့ၤဘၣ်တကၠိဒီးမုၢ်နီၤ, အၢယၤအၢယၤဖုဧၢ အိၣ်ဘှံးအိၣ်သါတပာ်အဃိနၤ, ဆ့ၣ်နီၤအိၣ်ဘှံးအိၣ်သါဖဲကစၢၢ်ဒီခိၣ်နီၤ အီထံအီနိကနၣ်ဖဲကပၢၤ ခုၣ်လီၤလီၤဘှံးဘျါလီၤန့ၣ် ဝံၤထီၣ်ဝဲနၤတၢ်ဖိတၢ်လံၤလီၤန့ၣ် စဲးလဲၤဝဲလီၤတဲဝဲ, တဘျီန့ၣ်နီၤ ဖျီ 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 ဖျီနၤ, တုၤလၢမုၢ်ဟါလီၤတၢၤဘျီန့ၣ်ဒီး ဘၣ်တဲလၢဖုၣ်နီၤ ခီလီၤဝဲတဝီကတီၢ်ထံးလီၤဒီး ခီလီၤဝဲတၢ်ဝဲတဝီကတီၢ်ထံးလီၤန့ၣ် ဝံၣ်ကွၢ်ကၠိဝဲလၢတဝီသးပှၢ်ဟံၣ်ပူၤန့ၣ် ပှၤကညီပှဲၤပှဲၤ, တဝီသးပှၢ်ဟံၣ်ခီၣ်ထံးနာ်က့သ့ၣ်န့ၣ် ပှၤကညီပှဲၤပှဲၤတဲဝဲ. အပှၤဖုဧၢ, ဝံသးစူၤလီၤ မၤချ့အီၣ်ခီၣ်တစဲးဖိနၤ, မ့ၢ်ကဲထီၣ်သးမ့မ့ၢ်ဧါဒီးတဲတဘၣ်ဒီးက့ဘၣ်နၤ. တဘျီန့ၣ်ဒီး ခဲန့ၣ်နၤ က့ၤဝဲဘိးထီၣ်ဘိးထီၣ်လီၤန့ၣ် ဘၣ်ဃးဝဲလဲၣ် တဝီသးပှၢ်ဒီးအမါဒီးအဖိန့ၣ် ဟီၣ်သံယၢၤဂီၤတဲဝဲ. တဝီသးပှၢ်တဂၤန့ၣ် လၢသးလၢ်ပူၤန့ၣ် ပှၤကးဘီတယၢ်တဘ့ၣ်တဲဝဲ. ပှၤတဘျီန့ၣ်ဒီး ဖုအံသၣ်တဲဝဲကဲထီၣ်သးဒ်လဲၣ်သုဒၣ်အံၤ. ခဲန့ၣ်ဒီးတဝီသးပှၢ်ဒီး ပျၢ်လီၤဝဲပျဲၢ်ခီၣ်ထံးသ့ၣ်တဖၣ်န့ၣ် တဲထီၣ်ဝဲဒီးက့ၤ, ဒီးဖျီတဝီသးပှၢ်မါ တဝီသးပှၢ်ကဲထီၣ်သးဒ်လီၤ. အံၤဒီးလဲၤကၠိသရၣ်ဒီးဟဲက့ၤတုၤလံဒီး, ဒီးတဲဘၣ်ဘၣ်ဧါနၤ, တဝီသးပှၢ်တဂၤကိးဘိဒီးကစၢ်န့ၣ် ကဲလီၤဝဲလဲၣ်လိၤ. ကဲလီၤဝဲနာ်က့သ့ၣ်န့ၣ် တဲဒၣ်န့ၣ်တလီၤဂာ်ဝဲဒၣ်တဝီသးပှၢ်ကလုၢ်ဘၣ်. လီၤဂာ်ပှၤကလုၢ်တဂၤဒၣ်က့ၤ, သီၣ်မးခံကထၢသၢကထၢနၤဧၢ, တဲထီၣ်တၢ်ဒ်လဲၣ်. ယၤ တဝီသးပှၢ်, ယထးခိၣ်ဟိမးယၤအံၤ, ကဲလီၤဝဲဒီးကိးလဲၣ်လိၤနၤ. ပတဲအီၤယဲဖုပှၢ်ဧၢ, နကိးဘိနကစၢ်ဒီးနဘ့ၣ်ညီညီလဲၤလိၤသံလီၤသု, ဘ့ၣ်ဘ့ၣ်ဘ့ၣ်တုၤလၢသံန့ၣ် နကွၢ်မးကိးဘိန့ၣ်, တဝီသးပှၢ်မါတဂၤနီၤ ဒီးဟီၣ်ဒီးယၢၤနၤဧၢ ဒီးတဲပၠးနၤ. ခဲန့ၣ်ဖုအံသၣ်တဲဝဲကဲကဲ မ့မ့ၢ်ဒ်န့ၣ်နီၤ ပျဲတစဲးဖိနၤဧၢ, ဖိသ့ၣ်လံၤသ့ၣ်နီၤ ကလဲၤကွၢ်ကွၢ်တဘျီဖိတဝီသးပှၢ်တဂၤအံၤ. တဘျီန့ၣ်ပှၤတဂၤ မၤတသီၣ်တသဲလၢၤဘၣ်နီၤ ခဲန့ၣ်, ဖုအံသၣ်လဲၤဘိးထီၣ် ဘိးထီၣ်လီၤနၤ, အုၣ်ထီၣ်ကွၢ်ဝဲတဝီသးပှၢ်န့ၣ်တဲဝဲ, တဝီသးပှၢ်ကိးဘိန့ၣ် ထီၣ်လၢာ်ထီၣ်လါထီၣ်သွံမးနီၢ်ဆိတဲဝဲ. ဖးဆူညါမုၢ်နတၢ်အံၤ, ကဲကဲသုတဝီအံၤ, အိၣ်ဒီးတၢ်လၢတဂ့ၤတဝါဒိၣ်ဒိၣ်မုၢ်မုၢ်တမံၤလီၤ. အနံၣ်အလါယံာ်လံပှၤအံၤ, ဘၣ်သ့ၣ်သ့ၣ်န့ၣ် တဝီသးပှၢ်ကသ့ၣ်ညါဝဲလီၤမးနီၤ, တဝီသးပှၢ်တသံလံ. သနာ်က့န့ၣ် သုကသ့ၣ်ညါလီၤ သးဆိကမိၣ်န့ၣ်. အါပှၤ တဝီသးပှၢ်မါန့ၣ် တုၤလၢသရၣ်တုၤလီၤလၢသူၣ်ဆူၣ်သးဂဲၤဒီးက့ၤ, အါပှၤဖုနတဲန့ၣ်ဘၣ်ဘၣ်ဒီး, ဖဲပတဝီပူၤလီၤတူၢ်လီၤဆီတမံၤလၢကိးဝဲမံၤလၢ ဖုဆဲထု ဖုဆဲထုတဂၤန့ၣ်, လီၤတူၢ်လီၤဆီရၤမးဖုဧၢ, ပျံၤဘၣ်အီၤဒီတဝီ, ဖုဆဲထုနၤဧၢ, ကဘၣ်မ့ၢ်ဖုဆဲထုလီၤ. ပှၤတဘျီန့ၣ်ဒီး ဘၣ်နီၢ်နီၢ်တဲထီၣ်ဝဲဒီးက့ၤနီၤ, ကွၢ်စုၣ်ကွၢ်လံၤတၢ်ကွၢ်ဃီၤတၢ်လိၤလၢဖုဆဲထုဟံၣ်တနီၤတဲဝဲ, မဲာ်သၣ်ထီၣ်ဂၢၢ်လီၤဝါတနီၤနၤဧၢ. အါပှၤတမ့ၢ်ဘၣ်ဖုဖးဒိၣ်, ဖုဆဲထုလီၤတၢ်ဖံးတၢ်မၤဝဲအံၤ, ဖုဆဲထုန့ၣ်နၤ လီၤမၢ်ဝံၤလီၢ်ခံဟဲက့ၤလီၤန့ၣ်, ပတဝီအံၤလီၤတူၢ်လီၤဆီကဲထီၣ်သးတမံၤဘၣ်တမံၤ တမံၤဘၣ်တမံၤနၤ, လီၤတူၢ်လီၤဆီရၤမးနၤ. အုၣ်ယၤအုၣ်ယၤလီၤတူၢ်လီၤဆီဒၣ်ဝဲ ဘၣ်ကိၢ်ဘၣ်ဂီၤတဂ့ၤဖုလံ. ကဲကဲအဝဲအံၤန့ၣ်နီၤ တဝီသးပှၢ်ကၠိၣ်တကုာ်အံၤန့ၣ်, နသုအဲၣ်ဒိးထံၣ်လၢအကစၢ်ယၤဒီး, ဒီးအဲၣ်ဒိးထံၣ်ဝဲနၤ, ကဲ, တမၤတဘၣ်ဘၣ်နီၤ. တဘျီန့ၣ်နၤ ဖုအံသၣ်န့ၣ်နၤဧၢ, စံၣ်လီၤကဝီၤတၢ်အံၤဝဲဟံၣ်ဖျၢၣ်န့ၣ်ဝးဝးနၤ, တဲထီၣ်ဝဲဒူဖိတဝီဖိသ့ၣ်န့ၣ် ကဲ, သုအိၣ်လၢစ့ၢ်ကီးပူၤကိးနံၤနီၢ်ဂၤဒဲးနီၤ, စံၣ်လီၤဟံၣ်ပူၤနီၢ်ဂၤတဂ့ၤ, လဲၤတဲကျၢၤဘၣ်ဝဲဒူဖိတဝီကိးနံၤနီၢ်ဂၤဒဲး, အိၣ်ဝဲဟံၣ်ပူၤသ့ၣ်တဖၣ်န့ၣ် ထုးက့ၤဃီကးဘၢက့ၤကြဲးကိးဘ့ၣ်ဒဲး. ပှၤဝဲလူၤတဲကျၢၤဘၣ်ပှၤညီနီၤ တစဲးဘၣ်တစဲး တစဲးဘၣ်တစဲးလီၤန့ၣ်, တဘျီန့ၣ်နီၤ ဖုအံသၣ်န့ၣ်နၤ ထုးထီၣ်ဝဲဒီးလုၢ်တခူၣ်ဃဲဃဲနီၤ, တဘျီန့ၣ်နီၤ မၤထီၣ်ဝဲတၢ်သ့တၢ်ဘၣ်လီၤန့ၣ်တဲဝဲ, ဘံတၢ်အံၤဝဲတဝီသးပှၢ်န့ၣ် နွံဝီတဲဝဲဒီးအလုၢ်န့ၣ်, တဘျီန့ၣ်နၤ မၤထီၣ်ဝဲတၢ်သ့တၢ်ဘၣ်နၤ ပဒိးပဒ့ၣ်အီၣ်တၢ်တဖျၢၣ်ဖိလီၤနၤဧၢတဲဝဲ, ဝံၤလၢအယံၤန့ၣ်ဧၢ, ဖုဆဲထု ဖုဆဲထုတဲဝဲ, ကလုၢ်သီၣ်တပရံဘၣ်, တလီၤဂာ်ဖုဆဲထုကလုၢ်လၢၤဘၣ်တဲဝဲ. ဟဲ, မၤကိးယၤကိၢ်ကိၢ်ဂီၤဂီၤတဂၤလဲၣ်နၤ, ဖဲတဝီဖျၢၣ်ပူၤဒီး သုသ့ၣ်ညါတၢ်လီၤမ့ၢ်ယၤဒီး, သးဝဲသးကဲဝဲတၢ်ခိၣ်တၢ်နၢ်, တၢ်တမံၤလၢပှၤမၤအီၤတန့ၢ်ဘၣ်န့ၣ် သုသ့ၣ်ညါလီၤမ့ၢ်ယၤဒီး, တဝီဖျၢၣ်ပူၤအံၤပှၤပျံၤယၤဒီးတဝီယၤနၤ, မ့ၢ်မၤကိးယၤကိၢ်ကိၢ်ဂီၤဂီၤတဂၤလဲၣ်နၤ. ဝံၤဘၣ်နီၤပျံၤတၢ်ဖုးတၢ်လီၤန့ၣ် တဝီသးပှၢ်ဟံၣ်ပူၤန့ၣ်နီၤ, တကျီလၢၤဘၣ်, နၤညိထီၣ်ကြီကြီကြးကြးနၤဧၢ, ဖုဆဲထု ဖုဆဲထုဝဲလဲၣ်နီၤ ဖုအံသၣ်န့ၣ် တဲထီၣ်ဝဲပျံၤတၢ်တဂ့ၤ ပျံၤတၢ်တဂ့ၤ ဘၣ်ကိၢ်ဘၣ်ဂီၤတဂ့ၤ အနုာ်လီၤစ့ၢ်ကီးပူၤတဘူၣ်ဘၣ် ယအိၣ်ဆိးတအံၤဃာ်စ့ၢ်ကီးသ့ၣ်တဖၣ်န့ၣ်ဝံၤလၢာ်လံနၤ. ပှၤဖုဧၢ ဟဲလံဖုဧၢ လီၤပျံၤရၤမးနၤဧၢ, ပှၤဘၣ်နီၢ်နီၢ်ဖီဟူတအံၤလိာ်သးနၤဧၢ ဘံၣ်လီၤမဲာ်ကွၢ်တၢ်တဘူၣ်အအိၣ်တနီၤတဲဝဲ. ဟဲဝဲဘူးထီၣ်ဘူးထီၣ်နၤ ထံၣ်ဝဲဖုဆဲထုန့ၣ် မဲာ်သၣ်ဟံးညီနၤ, သရၣ်အိၣ်လၢန့ၣ်မုၢ်, သရၣ်, နအဲၣ်ဒိးဆဲးသရၣ်သးလၢတဝီဖျၢၣ်ပူၤအံၤ တမ့ၢ်နဒူ တမ့ၢ်နတဝီဘၣ်နၤ, နအဲၣ်ဒိးကိးယၤကိၢ်ကိၢ်ဂီၤဂီၤတဘၢဘၢအံၤန့ၣ် မ့ၢ်သးမၤကမၣ်သးမတၤလဲၣ်နၤ, ပှၤလၢဝဲကယီၢ်လီၤစ့ကွီၤလီၤန့ၣ်နၤ ဝံၤ လီၤဂာ်ဒ်သိးတၢ်ကိၢ်လိာ်ကိၢ်လီၤဘၣ်နၤဧၢ, ဝံၤ ဝဲထိးအံၤခီဝဲကၠီၣ်ထံသးနၤဧၢ, လၢဃၢၤဝဲနၤ တၢ်သ့တၢ်ဘၣ်အိၣ်ယမုၢ်, ကဲ တဲကွၢ်လၢဖိ တဘျီန့ၣ်ဒီး ဖုအံသၣ်န့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, ကဲ ကဲ ဒိၣ်ဖုဧၢ, နၤအံၤ တမ့ၢ်လၢနကစၢ်ဖုဆဲထုတဂၤန့ၣ်လၢၤဘၣ်. နအိၣ်လၢပှၤလိၤ, နနုာ်လီၤလၢပှၤတဂၤန့ၣ် အကၠိၣ်အလိၤန့ၣ် နဟးအီၣ်တၢ်တဂ့ၤတဝါဘၣ်နၤဧၢ, ဟးမၤသံ တဝီသးပှၢ်တကးဘၣ်, မၤသံပၠးတဖိဒံဖိသၣ်နၤဧၢ, နဝဲတၢ်ဒဲးဘးဒိၣ်မးနၤ, ကဘၣ်မၤဟးဂီၤနမၤလီၤမၢ်ဂ့ၤနၤလီၤ. ကမၤဟးဂီၤကမၤလီၤမၢ်လၢကျဲဒ်လဲၣ်, တဲပၠးကွၢ်တဘျီဖိ, ပၠးထီၣ်တၢ်စိတၢ်ကမီၤတၢ်သ့တၢ်ဘၣ်ဒံး, အဲၣ်ဒိးထံၣ်ကွၢ်တဘျီဖိနၤ. ပှၢ်တဘျီန့ၣ်ဒၣ် ဖုအံသၣ်န့ၣ်ကွၢ်လီၤဘျး နံၤထီၣ်ကမိၢ်ကမိၢ်မိၢ်ဒီး, တၢ်လၢနတၢ်ဘီသိၣ်ထံၣ်ဘီသိၣ်လီၤ, နတၢ်ခ့ယုၢ်ထံၣ်ခ့ယုၢ်လီၤ ဒိၣ်ဖုဧၢ, နအိၣ်လၢပှၤလိၤန့ၣ် တၢ်န့ၣ်တမ့ၢ်တၢ်ဂ့ၤဘၣ်မ့ၢ်နီၤ. တဲပၠးကွၢ်တဘျီဖိ, ပှၤတဂၤအံၤ နဘၣ်လဲၤနုာ်လၢအလိၤန့ၣ်ဒ်လဲၣ်ဃီလဲၣ်. သးနုာ်လီၤလၢအလိၤသ့ၣ်ဘၣ်ဆဲးနၤမတၤလဲၣ်, သးတၢ်ဖံးတၢ်မၤတကစၢ်လီၤ. နတဲအါဒၣ်ယံာ်ယံာ် ယကဘၣ်မၤနၤလီၤနၤဧၢ. ပှၤညိလီၤဖဲစ့ၢ်ကီးန့ၣ် ခီကိၣ်လိာ်နၤဧၢ, ထုးက့ၤခီနၤဧၢ. လဲၤနုာ်နအိၣ်တန့ၢ်လဲၣ်. ဒီးနဟဲကွၢ်ယၤ ဒိၣ်ဖု နဟဲကွၢ်မ့ၢ်နီၤ, နဟဲမ့ၢ်န့ၢ်နအီၣ်ယၤန့ၣ်လီၤနၤဧၢ, ဖုအံသၣ်န့ၣ်တဲဝဲ. ပှၢ်ဝဲကျဲးစၢးဝီၢ်လီၤနာ်က့န့ၣ် ဝီၢ်တဒံးဘၣ်, လၢဂီၤလီၤခီန့ၣ် လီၤဂာ်မံအီၣ်ဝဲခီန့ၣ်တဲဝဲ. ပှၢ်တဘျီန့ၣ်နၤဧၢ, လၢသူၣ်အ့န့သးအ့န့ထီၣ်နၤဧၢ, ကိးပသးအူနၤဧၢတဲဝဲ. ကလုၢ်သီၣ်ဘၣ်ခံကထၢသၢကထၢနၤဧၢ, ကွၢ်ဃီၤဝဲဖုအံသၣ်မဲာ်န့ၣ်, တလိၣ်ကိးယၤလၢဟံၣ်ပူၤဘၣ်. မ့မ့ၢ်ပိာ်ခွါန့ၣ်နၤ ညိလီၤဖဲတၢ်ပျီဝံၤ တခီတဂၤန့ၣ်သ့တၢ်တၢ်လီၤ. ပှၤအိၣ်လၢဟံၣ်ပူၤ ပှၤဘူၣ်ကၠိတၢ်ယၤဒိကိဘူၣ်သ့ၣ်ကိးလီၤနၤဧၢ. ပှၢ်ဖုအံသၣ်န့ၣ်က့ၤထီၣ်ဝဲကယီ ကယီကယီနီၤ, ကဲကဲကဲ မ့မ့ၢ်န့ၣ်ဂ့ၤလံ. ကဲ ဖိသ့ၣ်လံၤသ့ၣ်နီၤ, ကွၢ်ဒီးကွၢ်တဘျီဖိ ဟးထီၣ်တၢ်ချၢနီတဂၤတဂ့ၤ. ပှၢ်တဘျီန့ၣ် ဖုအံသၣ်န့ၣ်နီၤ ခးချ့ထီၣ်ဘၣ်ဘၣ်လီၤန့ၣ်တဲဝဲ. ဖုအံသၣ်နၤ ဒိၣ်ဝဲထီၣ်ဒီးမီၤကျိဖျၢၣ်ဃဲဃဲဃဲနၤ. တဘျီဖုအံသၣ်စံၣ်လီၤကိညီကိညီကိညီနၤ. ပှၢ်ဝဲခးချ့ထီၣ်ပာ်စၢၤပံသးလီၤယ့ၣ်လီၤ, ကွၢ်ဝဲဒၣ်ဖုအံသၣ်န့ၣ်တဲဝဲ. ခဲန့ၣ်ဖုအံသၣ်န့ၣ် ဟးထီၣ်ဝဲစံကွီၤချၢဘၣ်န့ၣ်တဲဝဲ. လၢကတဖိဝဲဖုအံသၣ်လီၤန့ၣ် ဖုအံသၣ်ပြီဒီးမီၤထူခုၣ်န့ၣ်တဲဝဲ. ဒီးမီၤကျိအီဝဲဒၣ်ခုၣ်ဒီးညါသိးခုၣ်သ့ၣ်တဖၣ်တဲဝဲ. ထံၣ်တၢ်လၢၤဘၣ်, ယတထံၣ်တၢ်လၢၤဘၣ်နၤ. ဖုအံသၣ်န့ၣ်တဲဝဲ, နဲၣ်လီၤသးစါနီတဘ့ၣ်နၤဧၢ, စါပိၢ်စါမိၢ်ယၤဖဲဟံၣ်ပူၤန့ၣ်, ဖုအိးထီၣ်အိးထီၣ်, နဲၣ်လီၤစါတဘ့ၣ်နၤဧၢ. ပှၤကိးအံၤလီၤန့ၣ် ဖုအံသၣ်စါတဘ့ၣ်နၤဧၢ, ဖုအံသၣ်န့ၣ်နၤ ရိးထီၣ်ဝဲတၢ်သ့တၢ်ဘၣ်ဖဲစါလိၤန့ၣ်, ဖျ့ဝဲန့ၣ်စါလီၤတဲဝဲ. ဖျ့ဝဲန့ၣ် ဆွးမးဆွး ဆွးမးဆွးနၤဧၢ, နတၢ်ဒုးန့ၣ်ကိးပသူညါန့ၣ်, ကလူၢ်လီၤဂာ်ဒ်သိး ပကတဲမးနီၢ်တၢ်ယိးတၢ်ပျဲၤပီၤတဃာ်န့ၣ်တဲဝဲ. ဖုအံသၣ်ဖျ့တပှၢ်တၢၢ်န့ၣ် ဖုဧၢ, ပှဲၤဘၣ်လံဒၣ်ဒိၣ်ဖုဧၢ, ဘ့ၣ်တဲကုၢ်တဲသွံၣ်လီၤပီယံာ်လၢာ်လံ, ဘ့ၣ်တဲကုၢ်တဲသွံၣ်လီၤပီယံာ်လီၤ နကွၢ်ဝဲနလိၤန့ၣ် တၢ်တအိၣ်နီတမံၤဘၣ်နၤ. ဖုအံသၣ်န့ၣ် ဘၣ်ဒီးသးအ့န့အီၤယၤဒီးတဲဘၣ်ဝဲနၤဧၢ, ဒီးဘၣ်လဲၤဘၣ်လဲၤတၢ်နီၤ ဒီးတၢ်လီၢ်ယံၤဒီးလီၤဘှံးလီၤတီၤဒ်န့ၣ်တဲဝဲ. ဖျ့ဒီးဖျ့, ဖျ့ဒီးဖျ့, ဖျ့ဒီးဖျ့နၤဧၢ, ပှၢ်ကနၣ်ဝဲတလိၤညါလၢၤဘၣ်, ကိးပသူနၤတက့ၢ်သ့ၣ်နၤဧၢ, ကလုၢ်ဒုးမၤသးသီၣ်တဒိၣ်လၢၤဘၣ်တဲဝဲ. လီၤဃံၤဖဲန့ၣ် ဘျိၣ်တမှံဘျိၣ်ကၠီကျီနၤဧၢ, ပိၢ်ရ့ၣ်အီထီသး ခွံခွါဒ်သိးထီကလဲၤန့ၣ်ဝဲ. ဖုအံသၣ်ဖျ့ဘျဲဘျဲဖျ့ဘျီန့ၣ် နကလုၢ်ဖီသီၣ်က့ၤလီၤ, မၤထီၣ်ကံၤလီၤဝဲဘါတၢ်န့ၣ်, အ့ ဒိၣ်ဖုဧၢ, ဝံၣ်ဝံၣ်ဝံၣ်သးစူၤလီၤ ဒိၣ်ဖု, ယကသံလီၤ ဒိၣ်ဖုဧၢ. ကဲ မ့မ့ၢ်ဒ်န့ၣ် သးတမၤဆူးမၤဆါနၤနီတမံၤလၢၤဘၣ်နီၤ. ဘၣ်မနုၤဃိ နမၤသံတဝီသးပှၢ်လဲၣ်. ဘၣ်မနုၤဃိ နမၤသံဖိဒံဖိသၣ်လဲၣ်. ဘၣ်မနုၤဃိ နဟးအီၣ်ဝဲဒၣ်ဖိသၣ်ဒ်လၣ်လၢပှၤခိၣ်ဘၢလီၤသ့ၣ်တဖၣ်န့ၣ်လဲၣ်နၤ. တကးဒံးဘၣ် နအိၣ်လၢပှၤတဂၤအလိၤ, ပှၤတဂၤအကစၢ်နီၢ်ကီၢ်န့ၣ်သံဖးယံာ်လံ, တဲပျးကွၢ်တဘျီဖိ. ပှၢ်တဘျီန့ၣ် မၤသးတတဲဝဲ တဘူၣ်တဒိၣ်ဒီးယံာ်ဘၣ်နီၤ, မ့ၢ်တဲဝဲတမုာ်ဘၣ်ဒီးတဲတဘၣ်ဘၣ်နၤ. ဖုအံသၣ်န့ၣ် ကိၢ်လီၤဝဲလံနၤဧၢ, ထုးထီၣ်ဒီးစါကဖျ့တၢ်အံၤလီၤဝဲန့ၣ်, တဲမ့ၢ်တတဲဘၣ်လဲၣ်အံၤ, မ့ၢ်တတဲဘၣ်သးကဖျ့ဒုးလၢနသံလီၤနၤဧၢ. ပှဲၤန့ၣ်ကဲလံ, ဒိၣ်ဖု ဝံသးစူၤလီၤ, ယကတဲဒၣ်ဝဲ ယကတဲဒၣ်ဝဲနၤ. တဘျီန့ၣ်ဒၣ်နၤ ပှၤဒီးဟီၣ်ဒီးယၢၤနီၤယလီၤ. ကဲ တမ့ၢ်ဘၣ် ဒိၣ်ဖုဧၢ, သးဝဲအပူၤကွံာ်လၢညါနီၤ, ဘၣ်တၢ်ကိးသးမံၤလၢ ဖံထံချံ, ဖံထံချံနီၤ. ဖံထံချံန့ၣ်နီၤ အိၣ်ဝဲတၢ်လီၢ်တၢ်ကျဲတက့ၢ်နီၤ, သးမ့ၢ်ဒၣ်ပကတဲမးနီၤ, မုၣ်ကမဲဖိၣ်ဃဲတဂၤယလီၤ. သ သးလဲၤသံတ့ၢ်ဝဲဒၣ်လၢ ပကတဲမးနီၤ ဃုအီၣ်ဃးအီၣ်တၢ်န့ၣ် တၢ်လီၢ်တီၤန့ၣ်, သနာ်က့လဲၤတဘၣ်က့ၤတဘၣ်ဘၣ်, သးအိၣ်အနံၣ်လါယံာ်လီၤန့ၣ် ကဲထီၣ်က့ၤဝဲတၢ်လီၢ်တဂ့ၤတဝါဘၣ်, ကဲထီၣ်သးနီၤဒ်သိးတဲပြဲၢ်တၢ်မုၢ်ဃၢ်ဒုလီၤ. လီၤဘဲအီၣ်တၢ်ဒီးအီၣ်ဘၣ်တၢ်ဘၣ်, သးဝံၤအီၣ်တၢ်ဒီးအီၣ်တၢ်ဘၣ်, သးအိၣ်ဖဲတၢ်လီၢ်တၢ်ကျဲတီၤလီၤ. ဘၣ်တနံၤနီၤ သးထံၣ်လၢသးဒိၣ်ဖုတဂၤအံၤ လဲၤဃုဃးအီၣ်တၢ်နၤဧၢ, သးဖ့ၣ်ထုးတပျၢ်ခီၣ်လီၤဒီးကစၢ်န့ၣ် လီၤဃ့ၢ်လီၤတလ့ၢ်သံဝဲဒၣ်ဖဲတၢ်ကပၤလိၤန့ၣ်, သနာ်က့ဒၣ်တုၤလၢသံလီၤဒီးသးဝးလီၤဝဲဒၣ်ဖဲ ပကတဲမးနီၤ အမိၢ်ပှၢ်ပူၤအံၤ, သးသူအီၣ်က့ၤအမိၢ်ပှၢ်လီၤ. တုၤလၢသးနုာ်လီၤတဝီလီၤန့ၣ် လီၤဘဲအီၣ်တၢ်စ့ၢ်ဒိၣ်ဒီးက့ၤ, သနာ်က့ဃုအီၣ်ဃးအီၣ်တၢ်တဘၣ်ဘၣ်, ထံၣ်ဝဲဒၣ်လၢဖိသၣ်ဖိဆံးအိၣ်တဂၤနၤဧၢ, ပှၤလဲၤခိၣ်ဘၢလီၤဒ့လၣ်န့ၣ်, ဒီးတၢ်နၢမူဘၣ်သးထံၣ်ထံၣ်ယၤတဘၣ်ဘၣ်နၤဧၢ, လဲၤဝးသးအီၣ်ဝဲထံၣ်န့ၣ် မ့ၢ်ဝံၣ်မ့ၢ်ဘဲတၢ်မ့ၢ်ဧါနၤ တကးဒံးဘၣ် လၢခံနၤဧၢ, မ့ၢ်ထံၣ်ဖိသၣ်ဖဲခံနံၣ်သၢနံၣ်န့ၣ် နီၣ်ထံလီၤနၢ်ထံလီၤလီၤ. ယံာ်ဒီးယံာ်လီၤသးသ့ၣ်ညါလီၤသးသးက့ၤ တဝီလၢပှၤပျံၤသးဒီတဝီ, သနာ်က့န့ၣ် တဝီသးပှၢ်န့ၣ်နီၤ, အိၣ်ဒီးလဲၤတဲသးပူၤဘျီပူၤဘျီ လဲၤတရံးတၢ်ပူၤဘျီဘျီ, သးဘၣ်ယိၣ်လၢကသ့ၣ်ညါသးတၢ်ခူသူၣ်ဒီးက့ၤ, ခဲန့ၣ်ဘျီန့ၣ်နီၤ သးဝံသးကလၤန့ၣ် နုာ်လီၤလၢတဝီသးပှၢ်အလိၤန့ၣ်, လဲၤကဲသံက့ၤဝဲတဝီသးပှၢ်ကိးလီၤ. တၢ်ဂ့ၢ်တၢ်ကျိၤကဲထီၣ်သးဒ်န့ၣ်လီၤ ဒိၣ်ဖုဧၢ. ဂ့ၤလံဂ့ၤလံ ဒ်အံၤဂ့ၤလံ ကဲကဲမ့မ့ၢ်ဒ်န့ၣ်, ပှၤတဂၤဒုးဘၣ်ဒီး, တမ့ၢ်ဝဲဒၣ်နီၤဖုဆဲထုဘၣ် မ့ၢ်ဒၣ်ဖံထံချံလီၤ. ကဲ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  အဝဲအံၤ မၤတဘၣ်အီၤနီၤ မ်ကိးဒီးကိးနၤဘၣ်လၢဒိၣ်ဖု, အဝဲဘၣ်ကိးလၢဒိၣ်မုၢ်ပှၢ်လီၤ ကဲဒိၣ်မုၢ်ပှၢ်, ဟးထီၣ်က့ၤနီၤ က့ၤထီၣ်အိၣ်လၢနကစၢ်လီၢ်ကစၢ်ကျဲန့ၣ်, မၤပံာ်ပိာ်ပှၤဒူဖိတဝီတဂ့ၤ. သနာ်က့နၤဧၢ သးကွၢ်နမဲာ်နၤအံၤ မ့ၢ်ပျၢ်နၤဘၣ်ကသ့ဧါဒီး ပှၤ မ့ၢ်သ့မ့ၢ်ဘၣ်န့ၣ်နၤ ပျၢ်က့ၤသးနၤ, မ့ၢ်ပျၢ်က့ၤသးဒီးသးကအိၣ်ဝဲသးတၢ်လီၢ်တၢ်ကျဲတီၤန့ၣ်, သးကဃုအီၣ်ဃးအီၣ်က့ၤတၢ်နီၤ, မ့ၢ်တအီၣ်ဒီးဝံၤလီၤကအိၣ်နၢ်စံၣ်နၢ်ကိညီဖဲန့ၣ်လီၤ. တဘျီန့ၣ်ဒီး ဖုအံသၣ်ဒီးကနၣ်တဖျၢၣ်ဖိလီၤနၤ, တဝီသးပှၢ်မၤဒီးပှၤဒူဖိတဝီသ့ၣ်တဖၣ်နၤ, တဝီသးပှၢ်သံယဲနၤ ပှၤကိၢ်လီၤဒီးက့ၤတဝဲ ပှၤတမ့ၢ်ဘၣ်ဖုဧၢ, ဖံထံချံတဂၤနၤဧၢ, န့ၢ်ပှၤကညီဘျုးကၠိလံနၤ, ဆိကမိၣ်သးဒီးသံဒီး ပှၤဃုတဘၣ်လီၤက့ၤဝဲနၤ, ဒီးအတၢ်အံၤဒီးကဲထီၣ်လၢတဲပြဲၢ်တၢ်မုၢ်ဃၢ်ဃါတယၤတဘၣ်လဲၣ်နၤ. ဒ်န့ၣ်လီၤ, ပှၤသ့ၣ်တဖၣ်ဘၣ်သ့ၣ်ဒီး ပူၤကလဲၤညါမၤတၢ်ဒဲးဘးဒိၣ်ကဒီးတဲတဘၣ်လီၤက့ၤဘၣ်. ကဲနသုကဆၢတဲာ်ဒ်လဲၣ် ပှၤဒူဖိတဝီဖိကပျၢ်က့ၤအီၤဧါ, မ့တမ့ၢ်န့ၣ် ပကသိၣ်ကသီကပျၢ်က့ၤအီၤဧါ, မ့ၢ်ကဘၣ်မၤလီၤမၢ်က့ၤဘၣ်ဒီး ပှၤမၤလီၤမၢ်က့ၤဖုဧၢ, နမ့ၢ်တမၤလီၤမၢ်မၤသံဘၣ်ဒုး တဝီဖျၢၣ်ဒုးပှၤအိၣ်တဘူၣ်လၢၤဘၣ်ယံၤယံၤ. ပှၤဒူဖိတဝီသ့ၣ်တဖၣ်န့ၣ် ကိးနံၤနီၢ်ဂၤဒဲးန့ၣ် တဲထီၣ်တၢ်ဒ်န့ၣ်လီၤ. သနာ်က့နၤ ဖုအံသၣ်ကနၣ်ထံအါတဖျၢၣ်ဖိလီၤနၤ. ကဲ ဒိၣ်မုၢ်ပှၢ်ဖံထံချံ ကဲမၤတဘၣ်လီၤက့ၤဘၣ်နီၤ. အဝဲဟးက့ၤအိၣ်လၢသးပလီဖိဖျၢၣ်အပူၤအံၤနၤဝါ, သးကအိၣ်ဆိးတံၢ်နၤဖဲန့ၣ်. သနာ်က့န့ၣ် သးကပျၢ်က့ၤနၤ သးကမၤဂ့ၤမၤဝါထီၣ်က့ၤနၤ. သနာ်က့န့ၣ် နကဘၣ်မၤတၢ်အၢၣ်လီၤအီလီၤဒီးသးနၤ. မ့မ့ၢ်ဒ်န့ၣ် ဂ့ၤလီၤဒိၣ်ဖုဧၢ, မၤလီၤမၢ်သးတဂ့ၤဒိၣ်ဖု. ကဲဂ့ၤလံ. တဘျီန့ၣ်နီၤ ဖုအံသၣ်ထီၣ်ထီၣ်ဝဲပလီခိၣ်ဖျၢၣ်တဝဲ, ကဒိးန့ၢ်ခိၣ်မုၢ်တစဲးဖိနၤဧၢ, အိၣ်ဒီးတၢ်သိတစဲးစဲးနၤဧၢတဝဲ. တဘျီန့ၣ်နီၤ ဖီၣ်တၢ်အံၤဃာ်ဝဲဒၣ်ဘၣ်ဃးလၢဖုဆဲထူနၤခိၣ်သၣ်ဃံလီၤန့ၣ်နီၤ, ရိးထီၣ်ဝဲတၢ်သ့တၢ်ဘၣ်လီၤတဝဲ. တဘျီန့ၣ်နၤ ရိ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 နၤ, တၢ်ဖျါဝဲနၤဧၢ, ပှၤဒူဖိတဝီကွၢ်မဲာ်ကျိၣ်ထီၣ်ကိးပူၤအီၣ်မးတဂၤတဂၤတဂၤ, လၢဖုပကတဲမးနီၤ ဆဲထူအလိၤန့ၣ်, တၢ်မုၢ်ပှၢ်ဟးထီၣ်တဂၤနၤဧၢ, နံၣ်ညါဆ့ညါလီၤလံၤဖီၣ်ဃာ်နၤဧၢ, ထီၣ်သူလၢာ်လီၤတဝဲ. အူ မဲာ်သၣ်ချံအိၣ်မးဂီၤအိၣ်နီၤ, ခိၣ်ဖုရိနၢ်ဖးရါနၤဧၢ, လီၤဂာ်ဖံထံချံန့ၣ် ကယီကယီတဝဲ. နုာ်လီၤဝဲဒၣ်နီၤလၢပလီပူၤန့ၣ်နီၤ ဒ်သိးတၢ်ကသွံသ့ၣ်တဖၣ်န့ၣ်နီၤ, နုာ်လီၤ နုာ်လီၤ နုာ်လီၤနီၤ, နုာ်လီၤဝဲတၢ်ကသွံတဖၣ်လၢာ်လီၤန့ၣ်တဝဲ. ပှၤမ့ၢ်ဖုဆဲထူအကၠိတက့ၤန့ၣ် နၢအုၣ်ဝဲဒ်န့ၣ် သးဘုလါသ့ၣ်တဖၣ်န့ၣ် အိၣ်ဖဲလဲၣ်တဲတဘၣ်ဘၣ်တဝဲ. ယဝ့ၢ်ဝီၤမးအိၣ်ဝါ, အိၣ်ဝါအိၣ်ဝါနၤဧၢ, ဟ့ၣ်ဒီးဖျီၣ်ဖု မ့ၢ်ကီးတနၢအုၣ်ဒီးနၢအုၣ်ရၤလီၤ. နၢအုၣ်လီၤ, ဖံဖုလံၤသ့ၣ်နီၤ ဘၣ်မနုၤဃိလဲၣ်, ဖံထံချံတအိၣ်လၢၤဘၣ် ဟးထီၣ်ဒ်န့ၣ်လီၤန့ၣ်, အဝဲမ့ၢ်ဒၣ်တၢ်အုၣ်တကုာ်လီၤ. ကဲ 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 အဝဲမၤတဘၣ်ဘၣ်နီၤ ပှၤဒူဖိတဝီဖိ, ပာ်ဆူၣ်သးနီၤ, မၤသးဒီးမၤတဘၣ်ဘၣ် အဝဲဒီးတၢ်ကၠိလၢတဝီယါကျိာ်ဘၣ်, လဲၤထီၣ်ခူၣ်လီၤက့ၤဖဲတၢ်သွၣ်ခိၣ်န့ၣ်တကးဒံးဘၣ်, ဒွဲၣ်အူထီၣ်က့ၤဝဲဒၣ်ဖုဆဲထူအဟံၣ်န့ၣ်ဝံၤလီၤ. တဘျီန့ၣ်နီၤ ကိးထီၣ်လိာ်သးတဲလိာ်သးဘၣ်နၢ်ဘၣ်နၢ်နၤ ခဲန့ၣ်နီၤ, နၤယီၤထီၣ်ယၤယီၤထီၣ်နၤဧၢ, လၢတၢ်နၢအုၣ်ဒိၣ်သ့ၣ်တဖၣ်ဒီး မၤတပ့ၢ်ဘၣ်ဘိးဘၢဝဲအနၢ်န့ၣ်, လဲၤထီၣ်ခူၣ်လီၤလၢတၢ်သွၣ်ခိၣ်န့ၣ်ဝဲ. လီၤဝဲနီၤ တနၤဃီဃီမတၤဝံၤလီၤန့ၣ် ခဲန့ၣ်ဟဲက့ၤဒွဲၣ်အူထီၣ်က့ၤဝဲဖု ဆဲထုဟးဟံၣ်လၢပျီလီၤန့ၣ် ဘူးထီၣ်လၢမုၢ်ဂီၤထီၣ်ပံလ့လ့ ပံလ့လ့ တဝီဒီဖျၢၣ်န့ၣ်ဒီး ပှၤ မၤသးထွံၣ်အိၣ်ယိာ်တအိၣ်လၢၤဘၣ် တဲဝဲ. ခဲန့ၣ်တဝီသးပှၢ်မါန့ၣ်နၤဧၢ တဲထီၣ်ဝဲပှၤဒူဖိတဝီဝဲန့ၣ် အ့ဟ့ တၢ်တနၤလီၤဂာ်ထွံၣ်အိၣ်ယိာ်လီၤတူၢ်လီၤဆီတအိၣ်လၢၤဘၣ်နၤ ဒိၣ်မုၢ်ပှၢ်တဲဝဲ. အါ ထွံၣ်အိၣ်ယိာ်အိၣ်လၢၤဘၣ် တၢ်တက့ၤတဝီဘၣ်သံလံဒီးဒိၣ်မုၢ်ပှၢ် မ့ၢ်ဒီးက့ၤ ခဲန့ၣ်ဘျီန့ၣ်နီၤ ဖုဆဲထုန့ၣ်ကွၢ်လီၤဝဲတဝီသးပှၢ်ဒီးမါတဲတကိးတၢ်နီၤ ဘၣ်ဃးလၢထွံၣ်အိၣ်ယိာ်တၢ်ဂ့ၢ်န့ၣ်တဲဝဲ. ဖုအံသၣ်န့ၣ်ထံၣ်ဘၣ်ဝဲသ့ၣ်ကမိၣ် ကမိၣ်ကမိၣ်နီၤ. တဘျီန့ၣ်ဖုအံသၣ်တဲဝဲကဲ တဝီသးပှၢ်မါဧၢ တနံၤညါတ့ထီၣ်က့ၤဝဲတဝီသးပှၢ်တလါန့ၣ် ကျဲၤထီၣ်ပကတဲမးနီၤ မၤဂ့ၤမၤဝါထီၣ်က့ၤလီၤ. အဝဲအံၤ တဝီသးပှၢ်ဒီးဖိဒံဖိသၣ်နၤဧၢ ကဘၣ်သံလၢ ဖံပကတဲမးနီၤ ထံချံတဂၤအဃိတဘျုးဂၤညါအံၤ အိၣ်ဒၣ်ဝဲဖဲသးပလီပူၤအံၤ သုတဝီအံၤ ဘၣ်ဃးလၢတၢ်အၢတၢ်သီနီၤ ကဂဲၤသုတုၤလၢသံတအိၣ်လၢၤဘၣ် သးဆိကမိၣ်န့ၣ် ကအိၣ်ဝဲဒၣ်ဖံဘၣ်ဃးလၢထံချံတဒုလီၤနီၤ. တဲလိာ်သးဘၣ်နၢ်ဘၣ်နၢ်လီၤနီၤ ခဲန့ၣ်တ့ထီၣ်ဝဲတဝီသးပှၢ်တလါမတၤနီၤ ဘိၣ်ထီၣ်ဝဲလၢချီၣ်ထူလီၤန့ၣ် ဆူလီၤဝဲဖဲတလါလီၤန့ၣ် ယီၤဝဲလၢတၢ်သွၣ်ခိၣ်န့ၣ်လီၤ. ခဲန့ၣ်မ့ၢ်ဘၣ်တဲလၢဖုန့ၣ်နီၤ ဖုအံသၣ်လီၤနီၤ အီၣ်န့ၢ်ဝဲတဝီသးပှၢ်မ့ၢ်လုၢ်ထီၣ်ဝဲဒီးသ့ၣ်ခိၣ်မုၣ်ဃါဒီးလုၢ်ဖိနဲၣ်ဖိ ခူၣ်ဘံၣ်ခူၣ်ဘၢထူကဖၣ်သၣ်ကမဲာ်ဝဲ ဒီးမၤဂ့ၤမၤဝါဝံၤလီၤန့ၣ် ဟးက့ၤအိၣ်ဘှံးလၢတဝီသးပှၢ်ဟံၣ်န့ၣ်လီၤနီၤ. ဟးက့ၤအိၣ်ဘှံးလၢတဝီသးပှၢ်ဟံၣ်န့ၣ်နီၤ မ့ၢ်တသီခံသီနၤ ကနၣ်တၢ်လီၤတူၢ်လီၤဆီအိၣ်နီတမံၤလၢၤဘၣ်နၤ. ခဲန့ၣ်ပှၤတီၣ်ထီၣ်က့ၤဝဲနီၤ တဝီသးပှၢ်လၢ လဲၤထီၣ်ကိးဝဲဒၣ်နီၤ ဖုအံသၣ်တဂၤန့ၣ်လီၤ. ပှၤတီၣ်ထီၣ်က့ၤတဝီသးပှၢ်လီၤဒီးကဘၣ်အံးထွဲကွၢ်ထွဲဝဲနီၤ ပှၤဒူဖိတဝီဖဲန့ၣ် ခဲန့ၣ်ဘျီန့ၣ်နီၤ တုၤလၢဝဲထီၣ်တဝီသးပှၢ်လီၤန့ၣ် တဲထီၣ်ဝဲဒၣ်ဖုအံသၣ်န့ၣ် ကဲဖုဧၢ အဝဲဒီးတၢ်ဘျုးတၢ်ဖှိၣ်လီၤ လၢနမၤဂ့ၤဘၣ်ပဒူဖိ ပဒူဖိတဝီမ့ၢ်နီၤ. သနာ်က့န့ၣ်သးကွၢ်လံ လီၤတူၢ်လီၤဆီဘၣ်သးရၤမး ဘၣ်ဃးလၢဖုဆဲထုတဂၤအံၤ ဘၣ်နီၢ်နီၢ်အဲၣ်ဘၣ်ဖုဆဲထုဒီးအိၣ်တနီၤလီၤက့ၤ တဲထီၣ်ယၤဖုဆဲထုဒီးသးပှၢ်လံနီၤ လဲၤထံၣ်ကမိၣ်ကမၣ်အီၤဒီး အနီၢ်ကီၢ်န့ၣ် ဖုဆဲထုန့ၣ်သးသ့ၣ်ညါလီၤတၢ်ဒုးအီၤန့ၣ် တၢ်မ့ၢ်တဲဒီးခဲကိာ်မုၢ်နၤဃီဒီးကဂဲၤဘၣ်သးတမံၤမံၤဧါဒီး သးပျံၤသးဖုးတၢ်ဒီးက့ၤဖု အဝဲန့ၣ်ယၤ အဝဲန့ၣ်ယၤ ဘၣ်ကိၢ်ဘၣ်ဂီၤတဂ့ၤဖုလံ. တဘျီန့ၣ်နီၤ မ့ၢ်ဘၣ်တဲလၢဖုန့ၣ် တဲဝဲ တဝီသးပှၢ်န့ၣ် ပာ်လီၤသးကထီၣ်ဆၢဝဲဒၣ်ဖုအံသၣ်နာ်က့သ့ၣ်န့ၣ် ဖုအံသၣ်ဒီးအလံၤန့ၣ် တအဲၣ်ဝဲဘၣ်နီၤ. တဲဝဲတဝီသးပှၢ်လၢအိၣ်ဘှံးအိၣ်သါက့ၤမ့ၢ်နီၤ အဝဲဒီးတသီကျဲမ့ၢ်နီၤ အါကတၢၢ်လီၤ. သးဒီးသးလံၤဂၤက့ၤထီၣ်ဘၣ်တၢ်တၢ်လီၤဘၣ်ကိၢ်ဘၣ်ဂီၤတဂ့ၤ တဘျီန့ၣ် မ့ၢ်ဘၣ်တဲလၢအဖုန့ၣ်နီၤ ခဲန့ၣ်အီၣ်မ့ၤအီၣ်ထံမတၤဝံၤ မံအိၣ်တကိးဝဲတဝီသးပှၢ်အသီဖဲတနၤ တဲဝဲ. တုၤလၢမုၢ်ဆ့ၣ်ဝီလီၤန့ၣ် တဲလိာ်သးဘၣ်နၢ်ဘၣ်တၢ်နီၤ က့ၤထီၣ်ကွံာ်ဝဲလၢအကစၢ်ဒူကစၢ်တဝီန့ၣ်လီၤ တဲဝဲ. တုၤဝဲဒၣ်လၢအကစၢ်ဒူအကစၢ်တဝီလီၤန့ၣ် ပှၤမ့ၢ်ဘၣ်တဲလၢအဖုန့ၣ်နီၤ လဲၤသးနၤဧၢ မ့ၢ်ခံလါသၢလါဒီးက့ၤ ဖုအံသၣ်န့ၣ်နီၤ ကွၢ်ဃီၤတၢ်ဖးတယီန့ၣ် ဃဲဃဲဃဲနၤ, ကဲကဲတၢ်လံၤဖးတယီ, ကဘၣ်မၤလိဝဲတၢ်သ့တၢ်ဘၣ်ဒုးတၢ်ဆၢကတီၢ်ဘှီလံအီၤဖုတဲ, အဝဲအံၤနီၤ တၢ်တနံၤညါအံၤ ဘၣ်သ့ၣ်သ့ၣ်အီၣ်မ့ၤအီထံမ့ၢ်ဝံၤ တဘၣ်ဟးကၠိဟးကဲနီကၠိတဂ့ၤ, ကလဲၤထီၣ်လၢချၢၣ်ခီၣ်ထံးန့ၣ်မ့ၢ်နီၤ, ပကလဲၤမၤလိသ့ပသးမ့ၢ်တကၠိဖိနီၤ. တဘျီန့ၣ်မ့ၢ်ဘၣ်တဲလၢအဖုန့ၣ်နီၤ ခဲန့ၣ်တၢ်တနံၤန့ၣ်နၤ, ဒီဖုလံၤယါန့ၣ် ဒီးပကတဲမးနီၤသၢဂၤန့ၣ် တဟးဘၣ်တဲဝဲ ခဲန့ၣ်အိၣ်ဝဲဒီဒီနံၤဒီး တုၤလၢမုၢ်နၤယီၤလီၤန့ၣ်, ခဲန့ၣ်နၤ ဖုအံသၣ်န့ၣ်တဲထီၣ်ဝဲဒၣ်ဘၣ်ဃးလၢ နီၢ် ပကတဲမးနီၤ အဝဲဒၣ်ဖးတယီဒ့မုၣ်နီၤ နီၢ်ဒ့မုၣ်န့ၣ် ကဲ ဖုလံၤမုၣ်ဧၢ ဟးနါကံၣ်နါကၠိထီၣ်တဂ့ၤအီၤ, အဝဲအံၤ ပှၤမ့ၢ်ဟဲကိးဝဲနာ်က့သ့ၣ်န့ၣ် တချုးဒိၣ်ဒိၣ်လၢၤဘၣ်, ကဘၣ်ဟ့ၣ်လီၤနကၠီတၢ်သ့တၢ်ဘၣ်မ့ၢ်နီၤ. ခဲန့ၣ်နၤ တဲကျၢၤဘၣ်က့ၤဝဲနီၤ နီၢ်ဒ့မုၣ်တၢ်ဝံၤလီၤန့ၣ် တၢ်တနၤန့ၣ်နၤ ဒီဖုလံၤညါလီၤမၢ်လီၤ တဲဝဲ လီၤမၢ်လီၤန့ၣ် နီၤ ဟးဃုဝဲချၢၣ်လၢဒိၣ်ဒိၣ်လီၤ ဃုကညီၢ်လီၤယလီၤတဲဝဲ, လဲၤထံၣ်ဝဲချၢၣ်တခိၣ်ဖးဒိၣ်ညါနၤဧၢတဲဝဲ ပြံဘၣ်ချၢၣ်ခိၣ်န့ၣ်, ဒီးအဂံၢ်ဒီးအဘိနီၤ, ခဲန့ၣ်ကဝီၤတၢ်ဃာ်ဝဲဒီး ပကတဲမးနီၤ လုၢ်ဂီၤလုၢ်ဝါမတၤဝံၤလီၤန့ၣ်, ဒ်သိးဃ့တကွံာ်ကညးဝဲနီၤ ကဲ ချၢၣ်မုၣ်ဃါဧၢ ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ, အဝဲပကဟဲမၤလိဝဲတၢ်သ့တၢ်ဘၣ် သးက့လီၤသးလံၤတၢ်သ့တၢ်ဘၣ်သ့ၣ်တဖၣ်အံၤ, သူဒၣ်ဝဲပိာ်ဒၣ်ဝဲနီၤ မၤန့ၢ်ဒၣ်ဝဲ, မၤအီၣ်ကဲဒၣ်ဝဲမ့ၢ်နီၤ, သုတသူနါကိၤလၢကျဲဂ့ၤကျဲအၢတဂ့ၤမ့ၢ်နီၤ ကျဲအၢကျဲသီတဂ့ၤ, သုကသူဒၣ်ဝဲလၢကျဲဂ့ၤကျဲဝါနီၤ, ဃ ထီၣ်ဝဲန့ၣ်ဝဲတတီၤဘၣ်တတီၤ တဆီဘၣ်တဆီနီၤ တူၢ်ဘၣ်သၣ်ကမဲာ်လီၤန့ၣ် တဘျီန့ၣ် ဖုအံသၣ်န့ၣ်နီၤ ထုးထီၣ်လၢအထၢၣ်ဝဲန့ၣ် ပနဲကိၢ်ဃီနွံဘိတဝဲ ပာ်လီၤဝဲန့ၣ်ဃဲနီၤ ဒွဲၣ်ထီၣ်ဝဲပကတဲမးနီၤ ပနဲနွံဘိနၤလီၤန့ၣ် ပာ်လီၤဝဲနၤဧၢ တဘျုးလၢ်နီၤ သဲးသၣ်မတၤဝံၤဘျီန့ၣ် ဒီးညါသိးကၠူၣ်ဘိနၤဧၢ ကဲ အဝဲအံၤန့ၣ် ကးထီၣ်ဖုဂီၤဖုလံ ကးထီၣ်ဖုလီၤန့ၣ် ဒ်သိးနပာ်လံာ်ပာ်ကဲသးလီၤနီၤ ဒ်သိးဘါထီၣ်တစုန့ၣ် ဘါလီၤဖုသၢထံၣ်အီၤဖုလံ တဘျီန့ၣ်နီၤ ကဲန့ၣ်နၤ ဘၣ်ဃးလၢ ဖးတယီန့ၣ်နီၤ ဒ်သိးဖုအံသၣ်တဲအီၤန့ၣ်နီၤ အဝဲန့ၣ်နၤ ကးထီၣ်ဝဲဖုအံသၣ် ဘါထီၣ်ဝဲဖုအံသၣ်လီၤန့ၣ် ကဲဖုလံ ဖီၣ်ဃာ်ဖုစုနီၤ စံၣ်တပၤဒီးထွဲတပၤနၤ ဖီၣ်ဃာ်ဝဲဒၣ်ဖုစုခံပၤလီၤန့ၣ် တၢ်မဲာ်သီၣ်မဲာ်သဲ တၢ်မဲာ်ကိးနၤ တၢ်မဲာ်ကွဲနၤလွဲနၤန့ၣ် တဘၣ်ကၠီၣ်ထီၣ်မဲာ်တဂ့ၤ တိၢ်န့ၢ်ဖံးဃာ်အီၤလၢဖုကလုၢ်ကထါဟ့ၣ်နၤသ့ၣ်တဖၣ်အံၤအီၤဖုလံ ကျဲကျါခိၣ်ကျဲဝဲ တဘျီန့ၣ်နီၤ ပှၢ်တၢ်တနၤလၢပှဲၤ ပှၢ်ဆဲးခိၣ်ထံလီၤကွ့ကဝီၤဒီးယ့ၢ်လီၤ ပှၢ်မၤသးတၢ်မဲာ်ပျီဒုး နကွၢ်တၢ်ဒုးတလီၤဆီဒီးမုၢ်ဆါဃီဒီးယ့ၢ်ဝဲတဝဲ တဘျီန့ၣ်နီၤ ဖုအံသၣ်န့ၣ် ရိရိရိနီၤ ဘၣ်ဃးလၢအဝဲဒၣ်နၤ ဖးတယီရိပှၤဝဲခံလီၤနီၤ နၤဖုရိလံရိ ဖုလိရံရိနၤ တဖျဲၣ်အိၣ်ဒီးယ့ၢ်တဝဲ ပှၢ် ပှၤပိာ်မုၣ်ဟဲတဂၤနၤဧၢတဝဲ အ့ ကၠီဧၢ တၢ်ဝဲန့ၣ်မ့ၢ်ကျဲတဂ့ၤတဝါဘၣ်ကၠီ တဘၣ်ရိပိာ်ဖုသးပှၢ်ခံတဂ့ၤနီၤ ကိးကၠိတၢ်နၤဧၢ ဟဲဝဲချၢၣ်ဂီၢ်တံၤတဘူၣ်ဘၣ်နၤဧၢ ကိးတၢ်နၤဧၢ တဝီခံဝီနၤ မ့မ့ၢ်လၢပကတဲဘၣ်နီၤ ဖးတယီန့ၣ် ဘံၣ်လီၤမဲာ်တကၠီၣ်ထီၣ်မဲာ်ဘၣ် တကွၢ်ဝဲလၢတၢ်ပိာ်မုၣ်ဖိတဂၤန့ၣ်ကိးဘၣ်တဝဲ ကွၢ်ဝဲဘံၣ်လီၤမဲာ်န့ၣ် ဃၣ်ဝဲအမဲာ်ညါလိၤလိၤ ဖဲပကတဲဘၣ်နီၤ ဖုအံသၣ်အိၣ်န့ၣ် ရိပိာ်ဝဲဖုအံသၣ်ခံလီၤတဝဲ ဖုအံသၣ်ရိရိအလံၤရိရိနၤ ဖုအံသၣ်ရိရိအလံၤရိရိနီၤ တဖျဲၣ်အိၣ်ဒီးယ့ၢ်တဝဲ တၢ်ပိာ်မုၣ်ဖိတဂၤန့ၣ် အကလုၢ်တသီၣ်လၢၤဘၣ်တဝဲ တၢ်ပိာ်မုၣ်ဖိတုၤလၢအကလုၢ်တသီၣ်လီၤလီၤန့ၣ်တဝဲ တဖျဲၣ်အိၣ်နၤဧၢ ဖုအံသၣ်တဲထီၣ်ဝဲကဲ ကၠီၣ်ထီၣ်မဲာ်တယီ ကရိတပတီၢ်ဒီး တၢတပတီၢ်တဝံၤလံမ့ၢ်နီၤ တဘျီန့ၣ်ဘံၣ်လီၤမဲာ်လီၤန့ၣ် ဖုအံသၣ်န့ၣ်ရိလီၤလီၤတဝဲ ဖုအံသၣ်ရိရိနၤဧၢ ဖးတယီရိလီၤန့ၣ်တဝဲ ပှၢ်နၢ်ဟူထီၣ်ဝဲလၢတၢ်ပိာ်မုၣ်ဖိ ပကတဲမးနီၤ စံၣ်နၤဧၢတဝဲ ပှၤစံၣ်သီၣ်လီၤဝဲလူၤဝဲညီန့ၣ်တဝဲ အ့ မၤစၢၤက့ မၤစၢၤက့ ပှၤလူၤသး ပှၤလူၤသး ပှၤလူၤမၤသံသး မၤစၢၤက့နီၤ လီၤဂာ်ဒ်သိးဟဲစံၣ်န့ၣ် သီၣ်မၤပိာ်ပိာ်ပာ်ပာ်နၤဧၢ လီၤဃံၤဝဲပူၤဒံၣ်ပူၤဒံၣ်ဒီးက့တဝဲ ဖုအံသၣ်န့ၣ်နၤဧၢ နၤရိရိနၤဧၢ ဖးတယီန့ၣ်ရိရိလီၤတဝဲ ဟဲစံၣ်န့ၣ် မၤဘၣ်ပကတဲမးနီၤ ဖးတယီသးန့ၣ် ဖဲဖးတယီခီၣ်ထံးလီၤ လီၤဂာ်တၢ်ပိာ်မုၣ်ဝဲန့ၣ် တၢ်တီၢ်တၢ်ထိအီၤနၤဧၢ လီၤဂာ်ဒ်သိးဝါစုဝါခီၣ်နၤ လိၣ်ဘၣ်တၢ်မၤစၢၤဒိၣ်ဒိၣ်မုၢ်မုၢ်လီၤတဝဲ ပှၢ်ဖးအံသၣ်န့ၣ်နၤဧၢ ဖးအံသၣ်ဝဲလဲၣ်နီၤ ဖးတယီန့ၣ်ဘံၣ်လီၤမဲာ်နၤဧၢ ခါတံၢ်တံၢ်ဒီးယလီၤ ရိရိရိဒီးဖျါဖိ တၢ်ပိာ်မုၣ်ဂၤနၤ လီၤဂာ်တၢ်က့ၤတဝံၤအီၤတၢ်တီၢ်နၤ လီၤဂာ်တၢ်ထိတၢ်တဲာ်အီၤနၤ သီၣ်ပိာ်ပိာ်ပာ်ပာ်နၤဧၢတဝဲ တဘျီန့ၣ်နီၤ က့ၤယံာ်ထီၣ် ယံာ်ထီၣ်ယံာ်ထီၣ်နၤ တဖျါဖိလီၤန့ၣ် လီၤမၢ်ဝဲန့ၣ်လီၤတဝဲ ခဲန့ၣ်နၤ အိၣ်တဖျါဖိနၤ ဖုအံသၣ်န့ၣ်နၤဧၢ ကွၢ်ဃီဝဲ ဖးတယီမဲာ်န့ၣ်ကဲဖုလံ အိၣ်တ့ၢ်တပတီၢ်ဒံးအီၤ တဘျီန့ၣ်နီၤ ဘံၣ်လီၤမဲာ်ရိလီၤလီၤတဝဲ ရိရိရိတဖျါဖိနၤဧၢ နၢ်ဟူထီၣ်ဝဲနၤဧၢ လၢအလီၢ်ခံန့ၣ်တဝဲ တၢ်ဟဲနံၤသီၣ်တဒုတဝဲ တၢ်ဟဲနံၤသီၣ်ညါ ဟၢ အီ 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 ဟၢ ဘၣ်အီသူအီကလီၤနၤလီၤနၤအံၤ ဟဲဆ့ၣ်နီၤလၢသးချၢခီၣ်ထံးဒုကဲထီၣ်ဝဲလဲၣ်နၤဧၢ ဘၣ်အီနၤလီၤ ဘၣ်အီနၤလီၤနၤဧၢ ပှၢ်ဟဲညါလီၤဂာ်ဟီၣ်ခိၣ်ကလီၤပှီၢ်န့ၣ်တဝဲ သီၣ်မးဒၣ်အိၣ်ဒၣ် ဒၣ်အိၣ်ဒၣ်ဘၣ်ဒီး မိၢ်ပၢ်ခွါဒိၣ်နၤဧၢ ဖုအံသၣ်န့ၣ်ရိရိလီၤ နီၤဖးတယီန့ၣ်ရိရိလီၤတဝဲ ရိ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 နၤ ပှၤတၢ်မီၢ်ဘၣ်နၤဧၢတဝဲ တဖျါဖိတၢ်တဒုန့ၣ်နၤဘၣ် ကလူၢ်သီၣ်ဒီးကတဲမးနီၤ လီၤဂာ်ဒီးတၢ်သူၣ်ဒိၣ်သးဖျိးလီၤန့ၣ် တဖျါဖိလီၤမၢ်တဝဲ လီၤမၢ်လီၤန့ၣ်နီၤ ကလံၤနၤအူထီၣ်ဟီဒီး ခဲန့ၣ်ဖုအံသၣ်န့ၣ်နၤ ကၠီထီၣ်ဝဲမဲာ်ကယီ ကယီကယီနၤ ကဲကဲဖုလံ ကၠီထီၣ်မဲာ်န့ၢ်လံ ဖုတဲ ကဲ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  ဖုကသံကွၢ်သံဒိးနၤနီၤ တဲပျးဖုမဲာ်တီၢ်အီၣ်လံအီၣ်လီတၢ်တဂ့ၤ ကဲဖဲနရိးဝဲတၢပတီၢ်ခံပတီၢ်သၢပတီၢ်ပတီၢ်န့ၣ် နၢ်ဟူတၢ်သီၣ်ပှဲၤကလုာ်လဲၣ်ဖုလံၤ, တဲဟီအါတိအနၢ်တဂ့ၤ ပျံၤတၢ်ဖုးတၢ်တဂ့ၤဖုတဲ အပှၤနီၣ်ဂံၢ်တၢတၢန့ၣ်လီၤဂာ်နၤ ပှၤကိးသးတဂၤပိာ်မုၣ်ကလုၢ်, ခံဂၤတဂၤဒီးကိးသးဒီးပိာ်မုၣ်ကလုၢ်နၤဧၢ, မၤသးလီၢ်ခံကတၢၢ်တဂၤန့ၣ် လီၤဂာ်တမ့ၢ်ပှၤကညီဘၣ်ဖုဧၢ, လီၤဂာ်ဘၣ်ယၤကလုၢ်ဂၤန့ၣ် သီၣ်မးနၤ လီၤပျံၤလီၤဖုးရၣ်န့ၣ် အဝဲန့ၣ် တၢ်လၢနမၤတၢ်ဂ့ၤတၢ်ဝါ နဃုဝဲတၢ်ကလံၤကလီလၢအဂ့ၤအဝါန့ၣ် တၢ်အၢတၢ်သီစိကမီၤန့ၣ် ဟဲလ့ပစီနၤလီၤဖုလံၤ, ပလီၢ်သးအီၤတၢ်သ့ၣ်တဖၣ်အံၤ, အဝဲဒုးချၢခီၣ်ထံးဝံၤလံအီၤဖုလံၤ, ကဘၣ်လဲၤထီၣ်ဝဲဒၣ်လၢတၢ်သွၣ်ခိၣ်ဒံးဖုလံၤဧၢ. ဝံၤတဘျီန့ၣ်နီၤ ဖါတယီန့ၣ်နၤ ယုၢ်လီၤမၤထီၣ်ဝဲဒ်ကြီကလီၤနၤ ပှၤလၢတၢ်သွၣ်ခိၣ်ဒုးကမၤသးဒ်လဲၣ်တဲတဘၣ်ဘၣ်နၤဧၢ, တဘျီန့ၣ်နီၤ တဲထီၣ်သးဘၣ်နၢ်ဘၣ်နၢ်ကဲ တနၤညါပကမံဖဲလီၤဖုလံၤဧၢ, ခဲမုၢ်ဆ့ၣ်မးနီၤ, သနာ်က့န့ၣ် နမ့ၢ်မံမီၢ်တၢ်မတၤလဲၣ်န့ၣ် မုၢ်ဝီလီၤန့ၣ် တဘၣ်တဲဖုဖဲသ့ၣ်ခီၣ်ထံးတဂ့ၤအီၤ, က့ၤလီၤတဲဖုလၢတဝီန့ၣ်နၤဝါ, သးပ့ၤနီၣ်တဂ့ၤ ကဲပကမံလီၤ. ဒီဖုလံၤခဲအံၤနီၤ ဒွဲၣ်ကပီၤထီၣ်က့ၤဝဲတၢ်နၤ တဖျၢၣ်လီၤဒီးလူၤစၢ်တရံးနီၤ တဘိတယံၤဘၣ်န့ၣ် ဟးဖှံဟးဃၢတဖျၢၣ်ဖိလီၤနၤ, မံသပ့ၤဘၣ်သးဖဲချၢခီၣ်ထံးန့ၣ်လီၤ. တၢ်တနၤန့ၣ်နီၤ, တၢ်တနၤန့ၣ်နၤ မံမီၢ်မတၤလဲၣ်န့ၣ်, ပှၤမံမီၢ်လၢအမိၢ်နၤဧၢတဝဲ ဖိခွါဧၢ, ဟဲမံလၢသ့ၣ်ခီၣ်ထံးဝၣ်ခီၣ်ထံးဒီးဖဲလဲၣ် မိၢ်တဲ, တၢ်အံၤတၢ်တဂ့ၤတဝါဘၣ်လီၢ်ကျဲလီၤ. နကွၢ်ကွၢ်နဖုတဂၤတဘျီ, တမ့ၢ်တဖုလၢၤဘၣ်, တၢ်ဝံတၢ်နါတၢ်ယိးတၢ်ပျဲၤတဝဲ. ပှၤတုၤလၢပကတဲမးနီၤ နၢ်ဟူထီၣ်ဝဲအမိၢ်ကလုၢ်လီၤန့ၣ်တဝဲ, မၤသးပကတဲမးနီၤ တၢ်မံမီၢ်ပူၤန့ၣ် ဝဲကၠီၣ်ထီၣ်မဲာ်တဝဲ, ကွၢ်ဝဲဒၣ်ဖုကံသၣ်တဂၤန့ၣ်, မဲာ်လီၤစဲးဃီလီၤစဲးနၤဧၢ, နၢ်ကုတသိးကဆီနၢ်ကုန့ၣ် ဖုကံသၣ်တဂၤတဝဲ, အ့ၣ်ထီၣ်ပၠးအမဲာ်န့ၣ်, နံၤထီၣ်ပၠးလၢကလုၢ်ဖးဒိၣ်န့ၣ်တဝဲ. ပှၤတဘျီန့ၣ်နၤဧၢ, ဖါအံၤဖါတယီတဂၤနီၤ ခါတံၢ်တံၢ်လီၤနၤဧၢတဝဲ, ကိးသူၣ်ကိးသးတပှၢ်တၢၢ်ဘျီနီၤ အမိၢ်န့ၣ်ကလုၢ်သီၣ်ကဒၢကဒၢကဒၢလီၤန့ၣ်, လီၤမၢ်ဝဲန့ၣ်လီၤတဝဲ. တုၤလၢပကတဲမးနီၤ လီၤမၢ်လီၤန့ၣ် နၢ်ဟူထီၣ်လၢဖုကံသၣ်ကိးတၢ်တဝဲ, ဖုလံၤ ဖုလံၤ ဖုလံၤ, မုၢ်ဂဲၤထီၣ်လၢကစၢၢ်ကျၢၤလံ, ဂဲၤထၢၣ် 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 ဖုတဲ ဂဲၤထၢၣ် ဂဲၤထၢၣ်, ပှၤတဘျီ ဖါကံသၣ်န့ၣ် ဖါကံသၣ်ဝဲလဲၣ်နီၤ ထးခိၣ်ယီမးမးဒ်နၤ, ဖါတယီန့ၣ် ကၠီၣ်ထီၣ်ဝဲမဲာ်လီၤန့ၣ် ဖု မုၢ်ဝါထီၣ်လံမုၢ်, မုၢ်ဝါထီၣ်လံ သးမ့ၢ်တကိးနၤဘၣ်ဒီး နကမံဘၣ်သးဒံး, ကဲ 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 က့ၤလီၤ က့ၤလီၤနၤ, အပှၤဖုတမ့ၢ်ဘၣ်နၤ, အလါတမိၢ်တမ့ၢ်တဂ့ၤ, က့ၤန့ၣ်က့ၤ က့ၤန့ၣ်က့ၤ တဲဟးတဲဖိတၢ်တဂ့ၤနၤ, ပှၤမၤသးဖုကံသၣ်တဂၤ ဆဲးမုာ်ထီၣ်သးနၤဧၢ, မနၤကဖုကံသၣ်တဲအီၤန့ၣ်တဝဲ, ပှၤကစၢ်ဘူၣ်သးပ့ၤနီၣ်သးနၤ, မၤသးကစၢ်န့ၣ်နီၤ ကတဲထီၣ်ဝဲဒီးနီၣ်လၢဖုကံသၣ်တၢ်ကတိၤလီၤန့ၣ် အိၣ်ဃဲ တဲလီၤသးဘၣ်နၢ်ဘၣ်နၢ်နီၤ သံထီၣ်က့ၤဝဲပှဲၤမတၤနီၤ ပနဲမတၤလီၤန့ၣ်, ထိလီၤကိၣ်လီၤန့ၣ် က့ၤလီၤဝဲဒၣ်လၢတဝီပူၤန့ၣ်လီၤ. ဒီးက့ၤလီၤတုၤဝဲဒၣ်လၢတဝီလီၤနၤ မ့ၢ်ဘၣ်တဲလၢဖုန့ၣ်နီၤ ခဲန့ၣ်မ့ၢ်တသီဧါ ခံသီဧါဒီးယံၤတဝဲ, ပှၤတဘျီန့ၣ်နီၤ ဖုကံသၣ်န့ၣ်တဲထီၣ်ဝဲဒၣ်ဒီးလံ, ကဲဖုလံ တနၤညါအံၤ ပကလဲၤထီၣ်လူတၢ်သွၣ်ခိၣ်အီၤနၤ, လဲၤသုဖု တၢ်လၢတၢ်ဂ့ၤတၢ်ဝါန့ၣ် အိၣ်ဒီးတၢ်ကီအလီၢ်လီၤ ဖုလံၤဧၢ, နဃုန့ၣ် နန့ၢ်လီၤဖု ဖုလံၤ, သနာ်က့တၢ်သ့ၣ်တဖၣ်အံၤ ဒ်သိးဖုကမၤလိနၤတၢ်ဒုၣ်တၢ်ထုဒီးမ့ၢ်နီၤ, ကမၤလိဆိနၤယိယိဒံးလီၤဖုလံၤ, တဲလီၤသးဘၣ်နၢ်ဘၣ်နၢ်နီၤ, ဒ်သိးညီနုၢ်အသိးနီၤ တဲကျၢၤဘၣ်က့ၤဝဲနၤ အလံၤမုၣ် နီၢ်ဒ့မုၣ်တဂၤဝံၤလီၤန့ၣ်, လဲၤပူၤဝံၤသးတနၤနီၤ, တုၤလၢမုၢ်ဆ့ၣ်ဝီလီၤန့ၣ် မ့ၢ်ဘၣ်တဲလၢဖုန့ၣ်နီၤ အိၣ်ဝဲဒီဒီနံၤတဟးဘၣ်, တုၤလၢမုၢ်ဟါလီၤဘျီန့ၣ် တၢ်တၢ်သွၣ်ခိၣ်ဒုးဘိန့ၣ်နီၤ ချၢၣ်ဖဲဝဲသ့ၣ်လဲၤမံဝဲန့ၣ် တစဲးဘိတဝဲ တဲလီၤသးဘၣ်နၢ်ဘၣ်နၢ်လီၤနီၤ ထိလီၤခိၣ်န့ၣ် လဲၤထီၣ်ဝဲလၢတၢ်သွၣ်ခိၣ်န့ၣ်လီၤ. လဲၤထီၣ်တုၤလၢတၢ်သွၣ်ခိၣ်ဘျီနီၤ မ့ၢ်ဘၣ်တဲလၢဖုန့ၣ်ဒီး လူၤစၢ်ကွၢ်ဝဲတဖျၢၣ်ဖိနၤ, ကဲဖုလံၤဧၢ, အဝဲတဘၣ်ဒီးကဆိၣ်စဲးဘၣ်ဒီး တဲတဘၣ်ဒီးယဲၢ်ဘၣ်နီၤ, ပလီၢ်ပဒီသးအီၤ, သနာ်က့ပျံၤလီၤမ့ၢ်သ့ဒုတညီဘၣ်ဖုလံၤ, အပှၤပျံၤဝဲလဲၣ်, ပှၤမၤသးဖးတယီနီၤ တၢ်လဲၤခီဖျိအါထီၣ်ကယီကယီဒ်န့ၣ်လီၤန့ၣ်နၤ, တၢ်ပျံၤတၢ်ဖုးနာ်က့သ့ၣ်နၤဧၢ, စးလီၤကယီယီလီၤက့ၤတဝဲ ခဲန့ၣ်အိၣ်ဘၣ်က့ၤဝဲနီၤ, မုၢ်လီၤန့ၣ်နီၤ မုၢ်ဟါလီၤနၤ ဖုကံသၣ်တဲဝဲကဲဖုလံၤ, အဝဲဘူးဒီးလၢဖီဖီမုၢ်ဘၣ်နီၤ တၢ်တခါအံၤ, အဝဲအံၤ နအဲၣ်ဒိးမံဆိမံအီၤ, ဖုကလ့ၣ်လိၤလ့ၣ်ထီၣ်ကဲဖျါအီၤ, တ တဘျီန့ၣ်နီၤ ဖါတယီတဝံၤဒီးခံဃၢဘၣ်နီၤ, တီၢ်လီၤဒီးမ့ၢ်မံဧါ မံတန့ၢ်ဧါဒုးတဲတဘၣ်ဘၣ် အိၣ်ဝဲဖဲလီၤလီၤ, ဒွဲၣ်ကဲၤထီၣ်နမ့ၣ်အူတဘိတဝဲ, ဖုသၣ်လူၤစၢ်ကွၢ်ထီၣ်ဖဲတၢ်သွၣ်ခိၣ်န့ၣ် ဝါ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 နီၤ, လီၤတိၢ်လီၤဆီတအိၣ်နီတမံၤလီၤဒီးဟဲက့ၤဝဲဃဲ တဲတကိးဒၣ်ဒီးအလံၤတဖျဲၣ်အပူၤ အလံၤတမံၤလီၤန့ၣ် နၤတဲယၤတဲနၤဧၢ, ကွၢ်ဒၣ်လၢတၢ်ဖီဖီန့ၣ်ဒီး, အဝဲဒုး, တၢ်ဆၢကတီၢ်ဘၣ်လံ ဖုလံၤတဝဲ, ကဲကဲကဲအဝဲအံၤန့ၣ်, ကဘၣ်မၤပနဲနွံဘိဒီးလီၤဖုလံၤ ဒ်သိးညီညီအသိးနီၤ တဘျီန့ၣ်နီၤ ဖုအံသၣ်နၤ တဲပျးဝဲဒီးတီတီဒီးတဘျီန့ၣ်, ဖါတယီန့ၣ်နီၤ ပာ်လီၤဝဲနၤဧၢ တဘျုးလၢ်သဲးသၣ်ဒီးညါသိးနီၤ, ဒီးပကတဲမးနၤ လုၢ်ဖိနဲၣ်ဖိဒီးပနဲလီၤန့ၣ်, ဒွဲၣ်ကဲၤထီၣ်ဝဲနီၤ ခဲန့ၣ်ဘျီန့ၣ်နီၤ စးထီၣ်ဖဲဘျီန့ၣ် တဝဲကဲဖုလံၤဧၢ, ဒ်သိးဖုတဲတ့ၢ်နၤန့ၣ်အီၤ, ပှၤဖီၣ်ဃာ်ဝဲဖုစုနၤဧၢ, တဘျီန့ၣ်ဝၤက့ၢ်လီၤန့ၣ်, ဖုအံသၣ်န့ၣ်နီၤ ပဒိးပဒ့ၣ်အီၤတဖျၢၣ်ဘျီ, ကဲစးထီၣ်လီၤဖုလံၤ, ဖုအံသၣ်န့ၣ်ရိးလီၤနီၤ ဖါတယီန့ၣ်ရိးလီၤယီၤတဝဲ ရိးနၤရိးယၤရိးနၤရိးယၤရိးနီၤ တဖျၢၣ်ဖိနၤ, အူဒီး ထွံၣ်လဲၤလဲၤနၤဧၢတဝဲ, လီၤဂာ်ဘံၣ်လီၤမဲာ်န့ၣ် ထံၣ်ဝဲ, ထွံၣ်သ့ၣ်တဖၣ်န့ၣ် ထွံၣ်လီၤပျံၤလီၤဖုးလဲၤလဲၤနၤဧၢတဝဲ, ပှၤအါထီၣ်ကိးဖးလဲၣ် မ့ၢ်လီၤကဲကီလီၤကဲ, ထီၣ်ယဲထံလီၤမတၤလီၤတဝဲ, မဲာ်သၣ်ချံဃီအိၣ်ဒီးတၢ်ဖိအ့ၣ်ဝဲဒၣ်ပကတဲမးနီၤ, ဖါတယီန့ၣ်နၤဧၢ, ဘိၣ်ကတတု ဘိၣ်ကတတုနီၤ, ဖါတယီန့ၣ် ခါတံၢ်တံၢ်လီၤယဲလီၤနၤ, ဖုအံသၣ်ရိးထံၣ်ရိးထံၣ်နၤဧၢ, ထွံၣ်သ့ၣ်တဖၣ်နၤဧၢ, လီၤဂာ်တၢ်သူၣ်ထီၣ်သးဟ့လီၤယဲလီၤတဝဲ, တဖျၢၣ်ဖိနၤဧၢ, ထွံၣ်သ့ၣ်တဖၣ်နီၤ, လီၤဂာ်ဒ်သိးကလုၢ်သီၣ်ကဒၢကဒၢကဒၢနီၤ, ယံာ်ထီၣ်ယံာ်ထီၣ်ယံာ်ထီၣ်လီၤန့ၣ်, လီၤမၢ်ဝဲန့ၣ်လီၤတဝဲ တဘျီန့ၣ် မ့ၢ်ဘၣ်တဲလၢအဖုန့ၣ်နီၤ, ကဲဖုလံၤ, အိၣ်တ့ၢ်တပတီၢ်ခံပတီၢ်န့ၣ်အီၤ, ကဲအဝဲအံၤခံပတီၢ်တပတီၢ်ဖုလံၤ, တဘျီန့ၣ်ရိးဒီးလီၤ, တဲဝဲရိးရိးရိး, တဖျၢၣ်ဖိလီၤနၤဧၢ, ဝ့ၢ်, လီၤဂာ်ကလံၤဟဲသူၣ်လီၤလီဖျးန့ၣ်တဝဲ ဝ့ၢ်, လီၤဂာ်ကလံၤဟဲသူၣ်လီၤလီဖျးန့ၣ် ကြၤမးကြၤ, ကြၤမးကြၤနၤဧၢတဝဲ, တၢ်ကၠိယၤနၤဧၢ, သ့ၣ်ဘိၣ်ကၢ်ဘိၣ်ကၢ်တဝဲ, ပှၢ်ဘၣ်ကိးကိၢ်န့ၣ် သ့ၣ်ဒ့ကၢ်နၤဧၢ, ပှၢ်ကလံၤဟဲတပှၢ်တၢၢ်န့ၣ်တဝဲ, ပှၢ်ဖးဆူညါနၤဧၢ, တဘျီန့ၣ်နၤ တုၤလၢ ရိးဝဲကတၢၢ်လီၤန့ၣ်နီၤ, ကလံၤဟဲသူၣ်လီၤလီဖျးန့ၣ်တဝဲ, လီၤမၢ်က့ၤဝဲကယီကယီကယီလီၤန့ၣ် မ့ၢ်ဘၣ်တဲလၢဖုန့ၣ်နီၤ, လီၤမၢ်ဝဲန့ၣ်လီၤတဝဲ, ကဲကဲဖုလံၤ အိၣ်တ့ၢ်တပတီၢ်န့ၣ်အီၤနီၤ, ဘျီဘံၣ်လီၤမဲာ်ရိးလီၤတဝဲ, ရိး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 နၤ တဖျၢၣ်ဖိဒီးက့ၤတဝဲ, ဝ့ၢ်လီၤဂာ်ပကတဲမးနီၤ ပှၤဟဲထီၣ်ကိးတၢ်လၢတဝီပူၤတဂၤတဝဲ, အကလုၢ်န့ၣ်လီၤဂာ်ဘၣ်လၢပကတဲမးနီၤ, အဝဲဒၣ် ဖါတယီဒ့မုၣ်နီၤ နီၢ်ဒ့မုၣ်ကလုၢ်နီၤ, ဟ့ ဖုဧၢ ကၠီ, တမျၢ်နုာ်လီၤတဝီပူၤလံ, တမျၢ်နုာ်လီၤတဝီပူၤလံ, မၤချ့ မၤချ့နၤ, ပှၢ်ဖါတယီန့ၣ် ဒိးဝဲနၢ်လီၤန့ၣ်တဝဲ, လီၢ်လီၢ်ခံတဝီန့ၣ် လီၤဂာ်ကျိပိၢ်ဝၣ်ပိၢ်န့ၣ်တဝဲ, ကျိပိၢ်ဝၣ်ပိၢ်ညါတီတီတၢ်တၢ်နၤဧၢ, လီၤဂာ်ဝဲကိးပသူသီၣ်ကဒၢကဒၢလီၤယလီၤတဝဲ, အၢ အၢနီၤ လီၤဂာ်တဝီတၢ်ပြၢလီၤန့ၣ်, တဘျီနၢ်ဟူလီၤဝဲနီၢ်ဒ့မုၣ်အကလုၢ်န့ၣ် ကၠီဧၢ ဖုဧၢ ဂဲၤထၢၣ် ဂဲၤထၢၣ်, က့ၤလီၤကွၢ်တဘျါဖိ, တဝီတမျၢ်နုာ်လီၤဒွဲၣ်တဝီလံတဝဲ, ပှၢ်ထံသးတပှၢ်တၢၢ်နီၤ ပှၢ်မၤသးတၢ်လီၢ်ခံကတၢၢ်ခါနၤဧၢ, အဝဲရိးဝဲန့ၣ် တၢ်ကမၣ်တဖျၢၣ်တဝဲ, အတၢ်ကမၣ်တဖျၢၣ်လီၤန့ၣ်နီၤ ဖုအံသၣ်န့ၣ် ကၠီထီၣ်ဝဲမဲာ်ကယီကယီ, ကဲဖုလံၤ နတၢ်လီၤတဲာ်တဖျၢၣ်အီၤဖုလံၤဧၢ, တဂ့ၤဘၣ်, မၤဂ့ၤနီတဘျီဒီးဖုလံၤ, လီၢ်ခံကတၢၢ်န့ၣ် နထံၣ်မတၤလဲၣ်, ဘၣ်သ့ၣ်သ့ၣ်န့ၣ်ဂဲၤနၤဆူၣ်မးဖုလံၤဧၢ, အဝဲဂဲၤထၢၣ်ရီၤ အဝဲကွၢ်ကၠိတၢ်လၢတဝီကျဲန့ၣ် ထံၣ်မၤညီနီတဂၤဘၣ်, လၢတဝီပူၤန့ၣ် တၢ်မၤဘှ့ၣ်ယၢ, တမံၤမးတသီၣ်တသဲဘၣ်နၤ, ကဲကဲကဲ အဝဲမၤတဘၣ်ဘၣ်နီၤ က့ၤလီၤတဲဖုလၢတဝီပူၤအီၤဖုလံၤ, တနၤညါပကမံဖဲလီၤနီၤ, ခဲန့ၣ်ဘျီန့ၣ် တၢ်တနၤန့ၣ်နီၤ တၢ်လီၤတဲာ်ဖျၢၣ်လီၤန့ၣ် တအီၣ်မံၤလၢၤဘၣ်တဲဝဲ, မံကမၣ်သးဖဲလီၤန့ၣ် တုၤလၢမုၢ်ဆ့ၣ်ဝါလီၤန့ၣ် က့ၤလီၤတုၤလၢတဝီနီၤ, တဲပျးဝဲဖုအံသၣ်န့ၣ်နီၤ ဘၣ်ဃးလၢလီၢ်ခံကတၢၢ်တခါန့ၣ် ထံၣ်ဝဲဒၣ်နီၢ်ဒ့မုၣ်ဟဲကိး တမျၢ်နုာ်လီၤတဝီပူၤ ဝဲဒွဲၣ်တဝီ, လီၤဂာ်ထံၣ်ဝဲအနီၢ်ကီၢ်န့ၣ်, လီၤဂာ်ဒ့မုၣ်န့ၣ် ကရီတၢ်ဟဲစံၣ်နၤဧၢ လိၣ်ဘၣ်တၢ်မၤစၢၤဒိၣ်ဒိၣ်မုၢ်မုၢ်န့ၣ်တဲဝဲ, တဲပျးဝဲဒ်န့ၣ်လီၤန့ၣ်နီၤ, ဖုအံသၣ်န့ၣ်ကျဲကျီခိၣ်ကျဲကျဲကျဲ, ကဲအဝဲနီၢ်တဘျီဒုး မူနီၢ်လီၤဖုလံၤဧၢ, နမ့ၢ်မၤမ့ၢ်နမူနီၢ်ဒုး တဂ့ၤလၢနဂီၢ်ဘၣ် ဖုလံၤတသူတပူၤဘၣ်မးနီၤ, တဘျီန့ၣ် တဲထီၣ်သးဘၣ်နၢ်ဘၣ်နၢ်လီၤန့ၣ်နီၤ, လၢခံတဘျီန့ၣ်နီၤ မၤသးတသီဧါ ခံသီဧါဒီးယ့ တဲဝဲ, တဲထီၣ်သးဘၣ်နၢ်ဘၣ်နၢ်နီၤ ကလဲၤထီၣ်က့ၤဝဲလၢတၢ်သွၣ်ခိၣ်တဘျီဒီးန့ၣ်လီၤနီၤ. Okay, ဒီပုၢ်ဒီဝဲၢ်နီၤ ဘၣ်ဃးလၢဖုအံသၣ်ဒီးတၢ်သ့တၢ်ဘၣ်အံၤနီၤ, နီၣ်ဂံၢ်လွံၢ်ကိးတကိးအံၤ ကပာ်ပတုာ်ဆိပှဲၤလီၤ ဒီပုၢ်ဒီဝဲၢ်နီၤ. တၢ်နံၤညါလီၤတူၢ်လီၤဆီအိၣ်ဒီး မ့ၢ်ဝဲနီၤ တဲဒၣ်ဒီးထးခိၣ်ယီၢ်ညါနၤဧၢ ကတၢၢ်တၢၢ်န့ၣ်နီၤ, ဃ့ဝံသးစူၤဘၣ်ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးလီၤနီၤ. တနံၤညါဒုးလီၤတူၢ်လီၤဆီအိၣ်နီတမံၤဘၣ်, တဲဒၣ်မ့ၢ်လီၤတူၢ်လီၤတဲာ်ဘုတံၢ်ဘုတၢ်, လဲၤသးမ့ၢ်ဘျ့စီဒီး ဃ့ဝံသးစူၤဘၣ်ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကထၢပှဲၤ, မ့ၢ်ကမၣ်သုကဘှီဘၣ်, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.